ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤအံၤတိၢ်နီၣ်သး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, ဖံဖံဖုဖုကိးဒံနီၢ်ဂၤဒဲးနီၤ. တနံၤအံၤန့ၣ်နီၤ Karen Library ကတဲသုဘၣ်ဃးလၢ မီၤဆိတၢ်တဲတယုၢ်နီၤ. မီၤဆိတၢ်တဲတယုၢ်အံၤ, မီၤဆိဖးဒိၣ်ဘီထိၣ်ပှၤ, ဘီထိၣ်ပှၤနီၤ, မ့ၢ်ဝဲဒၣ်တၢ်လၢပျၢၤလီၢ်လံၤလီၤ, ဒီပုၢ်ဒီဝဲၢ်နီၤ. တၢ်လၢပျၢၤလီၢ်လံၤတယုၢ်အံၤ, လီၢ်လံၤဖီဃးထီၣ်အံၣ်ဖးယံာ်လံနီၤ, လၢယစးထီၣ်နီၤ တ့ထီၣ် YouTube တဲတၢ်လၢပျၢၤသီသီခါလံမ့ၢ်နီၤ, ဒီပုၢ်ဒီဝဲၢ်. ဘၣ်မနုၤဃိလဲၣ်နီၤ, ဘၣ်ဃးလၢတၢ်တဲအသီန့ၣ် တနံၤညါဒုးပှၤဆှၢထီၣ်န့ၢ်ယၤဒုး တတုၤနီတယုၢ်ဒံးဘၣ်, ဒီပုၢ်ဒီဝဲၢ်နီၤ. ဘၣ်သ့ၣ်သ့ၣ်ခဲမုၢ်ဆ့ၣ်မး တၢ်လၢပျၢၤအိၣ်ဒီးစဲးအသီသ့ၣ်တဖၣ်န့ၣ် ကလီၤလီၤမ့ၢ်နီၤ. အဃိန့ၣ်နီၤ ဃ့ဝံသးစူၤပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလီၤနီၤ. တၢ်တအိၣ်လီၢ်အံၤနီၤ ကလဲၤကနၣ်ဝဲတဘျီဖိ, ဘၣ်ဃးလၢမီၤဆိဖးဒိၣ်ဘီထိၣ်ပှၤတဂၤအဂ့ၢ်အကျိၤအံၤ, မ့ၢ်ကမၤသးဒ်လဲၣ်ဒၣ်. ပှၤတၢ်တဲစိၤတဲဒူဝဲတဘျီ, သဝီဖိအိၣ်ဝဲတဖျၢၣ်နီၤ. တၢ်လၢသဝီဖိဘျီန့ၣ်ဒၣ် အိၣ်ဝဲဒၣ်မီၤဆိဖးဒိၣ်ခံဂၤနီၤ. မီၤဆိဖးဒိၣ်ခံဂၤန့ၣ် အဲၣ်လိာ်ကွံလိာ်သးဂ့ၤမး တဲဝဲ. အိၣ်ဖဲသဝီလၢန့ၣ်ပူၤန့ၣ်ဒၣ် လုၢ်အီၣ်သးသမူ အိၣ်ဝဲတၢ်ဖဲးအီၣ်ဃုာ်ဖဲးအီၣ်သံၣ်လီၤနီၤ. တၢ်မၤအီၣ်မုၢ်မၤအီၣ်ဝဲလီၤ တဲဝဲ. တၢ်မၤဂုၤဂၤတအိၣ်ဘၣ်. တၢ်ကိၢ်ထီၣ်ဆၢကတီၢ်ဒီး အိၣ်ဝံၤဒီးဝဲကျိဖိဝၣ်ဖိဒီးထီၣ်ဝဲပှၢ်ပူၤဒီးဃုအီၣ်ဃုာ်အီၣ်တၢ်လီၤနီၤ. နာ်က့မီၤဆိဖးဒိၣ်ခံဂၤန့ၣ်နီၤ လၢကျါတဂၤန့ၣ်နီၤ ဘၣ်တၢ်ကိးမံၤလၢ ဘီထိၣ်ပှၤ, ဘီထိၣ်ပှၤနီၤ. မ့မ့ၢ်အသကိးတဂၤန့ၣ်အမံၤန့ၣ်နီၤ ပှၤဆှၢန့ၢ်ယၤတကိးပျးဝဲမ့ၢ်နီၤ. ဆၢကတီၢ်ဖဲန့ၣ် တၢ်လၢဘီထိၣ်ပှၤန့ၣ်နီၤ ကအိၣ်ဖဲအနံၣ် 30 ဘျဲၣ်ဘျဲၣ်လီၤ. အသကိးဂၤနာ်က့သ့ၣ်န့ၣ်နီၤ ကအိၣ်ဖဲအနံၣ် 30 ဘျဲၣ်ဘျဲၣ်လီၤနီၤ. အိၣ်ဝဲဖဲသဝီဝံၤယံာ်ဒီးယံာ်ဒီးယံာ်လီၤန့ၣ် တၢ်လၢမီၤဆိဘီထိၣ်ပှၤန့ၣ် တဲဝဲ အသကိးန့ၣ်အမါအိၣ်နီၤ. အမါန့ၣ်အိၣ်ဝဲဒၣ်သဝီလၢအဂၤန့ၣ်နီၤ လၢမုၢ်ထီၣ်တခီန့ၣ်တဲဝဲ. နာ်က့ဒီး ခီဖျိလၢအမါအိၣ်လီၤဒီး ဒ်သိးတဲဝဲန့ၣ်မ့ၢ်နီၤ, အဝဲမီၤဆိဖးဒိၣ်ဘီထိၣ်ပှၤန့ၣ် အသကိးန့ၣ် က့ၤထီၣ်ပိာ်ဝဲအမါခံလီၤတဲဝဲ, က့ၤထီၣ်အိၣ်ဒီးအမါလၢအမါသဝီန့ၣ်တဲဝဲ. မီၤဆိဖးဒိၣ်ဘီထိၣ်ပှၤန့ၣ် အိၣ်တ့ၢ်ဝဲဖဲသဝီန့ၣ်ဒီး တနံၤဘၣ်တနံၤ တသီဘၣ်တသီလီၤဒီး အမါအိၣ်လီၤယံာ်ဝဲန့ၣ်. အမါအိၣ်လီၤန့ၣ်ဒၣ် အိၣ်ဝဲဖဲသဝီပူၤန့ၣ်နီၤ, လုၢ်အီၣ်သးသမူဒီး အိၣ်ဝဲတၢ်ဃုအီၣ်ဃုာ်အီၣ်တၢ်လီၤနီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်ဒၣ် တၢ်ဆၢကတီၢ်ဒုးပူၤကွံာ်သးဒုးဘျုးနံၣ်ညါဒၣ် ပှၤအမါတဂၤမ့ၢ်ပှၤတုၤဖိဧါ, မ့ၢ်ဖိတအိၣ်ဘၣ် တဲတဘၣ်ဘၣ်တဲဝဲ. ပှၤပိာ်မုၣ်ဘၣ်နီၤနီၤဒီးမ့ၢ် အတုၤဖိအိၣ်ယံာ်မ့ၢ်နီၤ မ့ၢ်ဒၢလီၢ်လီၤကျါ, ဘၣ်နီၤနီၤမ့ၢ်လိၣ်လၢပိာ်ခွါတဘၣ်ယံာ်ဘၣ်မ့ၢ်နီၤ. ခဲန့ၣ်ဘျီန့ၣ်ဒၣ် မီၤဆိဖးဒိၣ်ဘီထိၣ်ပှၤန့ၣ် အမါန့ၣ်တဲထီၣ်နၤဧၢ, ပှၤပှၤဖုပှၢ်ဧၢ, န့ၢ်နၤဒုးတဘျုးနံၣ်လံနၤ ဖိတအိၣ်နီတဂၤဘၣ်နၤ, မ့ၢ်လိၣ်လၢယၤ လိၣ်လၢနၤဒုးထံၣ်ယၤတဘၣ်ဘၣ် ပှၤဖုပှၢ်ဧၢတဲဝဲ. သနာ်က့န့ၣ်ဒီး လဲၤကိးကွၢ်န့ၣ် မုၢ်ဂၤဝူစွဲမ့ၢ်နီၤ, မ့ၢ်ဟဲဘ့ၣ်ဟဲစံၣ်ကွၢ်န့ၣ်သးဟၢဖၢထံၣ်, မ့ၢ်သးဒၢလီၢ်လီၤကျါဝဲ တဲတဘၣ်ဘၣ်နၤ. အပူၤကွံာ်လၢညါန့ၣ် အမါန့ၣ် စံၣ်ဟၢဖၢမးမးလီၤနီၤ, ဖိတအိၣ်ဘၣ်လၢကျဲဒ်လဲၣ်ဒုးတဲတဘၣ်ဘၣ်. ခဲန့ၣ်ဘျီန့ၣ်ဒၣ် မုၢ်ဂၤဝူစွဲန့ၣ်မ့ၢ်နီၤ အိၣ်ဖဲသဝီပူၤန့ၣ်ယ့ၢ်လီၤ တဲဝဲ. ခဲန့ၣ်ဒီး မီၤဆိဖးဒိၣ်ဘီထိၣ်ပှၤတဲထီၣ်ဝဲအမါန့ၣ် ဘၣ်ကိၢ်ဘၣ်ဂီၤတဂ့ၤ ဒ့မုၣ်ဧၢ, ကလဲၤကိးန့ၢ်နၤ, အဝဲဒၣ်မုၢ်ဂၤဝူစွဲဒီး မ့ၢ်ဟဲစံၣ်ကွၢ်နဟၢဖၢထံၣ်. ခဲန့ၣ်ဘျီန့ၣ်ဒၣ် မီၤဆိဖးဒိၣ်ဘီထိၣ်ပှၤန့ၣ် ထိးလီၤခိၣ်လၢသဝီပူၤန့ၣ်နီၤ, လဲၤကိးန့ၢ်ဝဲ မုၢ်ဂၤဖဲတဂၤယ့ၢ် ဒုးအိၣ်ဖျဲၣ်ညီနုၢ်ပှၤဖိဖဲသဝီလၢန့ၣ်ပူၤန့ၣ်တဲဝဲ. ဟဲတုၤလီၤန့ၣ်ဒၣ် တဲထီၣ်ဝဲကဲ ဖိဒိၣ်မုၣ်ဧၢ, တမံၤတမံၤဒီးမၤတဘၣ်ဒီးယ့ၢ်ဘၣ်နီၤ, မ့ၢ်တၢ်ဟဲဝံဟဲကၠီၤဒ်လဲၣ်, သနာ်က့သုခံဂၤထီၣ်ပှၢ်န့ၢ်လိာ်သးဒုးတဘျုးနံၣ်လံဖိတအိၣ်ဘၣ်. အပူၤကွံာ်လၢညါဒီး မုၢ်ဂၤဒုးစံၣ်ကဖီန့ၣ် ဒၢလီၢ်မးမးလီၤနီၤ, သနာ်က့ဒီးလဲၤဒၢတန့ၢ်ဘၣ်ကဲထံၣ်ယၤတဘၣ်ဘၣ်နီၤ, မ့ၢ်လိၣ်လၢ ဖိဒိၣ်ခွါ မ့ၢ်လိၣ်နၤထံၣ်ယၤတဘၣ်ဘၣ်, မုၢ်ဂၤနာ်က့သ့ၣ်သ့ၣ်ညါခဲလၢာ်ယ့ၢ်ဘၣ်, သ့ၣ်ညါတမံၤလၢ ဒုးအိၣ်ဖျဲၣ်ပှၤဖိဒီးစံၣ်ကဖီထီၣ်ဝဲန့ၣ်ဒၢလီၢ်နီၤ, ယၤကီယၤကီဒီးနီၢ်ကီၢ်ပူၤဝဲလၢညါဒုး သးမၤဘၣ်ယံာ်မ့ၢ်နီၤ, အါတက့ၢ်လၢပှၤဒၢထီၣ်လီၤ, နတၢ်အံၤန့ၣ်ဒၢထီၣ်ဝဲကဲထံၣ်ယၤတဘၣ်လီၤယ့ၢ်ဘၣ်နၤ. ခဲန့ၣ်ဘျီန့ၣ်ဒၣ် တဲဝဲ မုၢ်ဂၤဝူစွဲန့ၣ် စံၣ်ဝဲယၤကီ ယၤကီ ယၤကီလီၤန့ၣ်နီၤ, ပှၤဟုဖၢပူၤအိၣ်ဒီးတၢ်ကိၢ်လိၣ်တလိၣ် တဲဝဲ. ဟုဖၢပူၤအိၣ်ဒီးတၢ်ကိၢ်လိၣ်တလိၣ်န့ၣ်နီၤ, ပှၤမ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ, မုၢ်ဂၤဝူစွဲန့ၣ်ဖုးမၤဆၢဖုးနၤ. အဝဲဖုးဆၢဖုးန့ၣ် တမ့ၢ်တၢ်အဂၤဘၣ်နီၤ, တၢ်လၢအဝဲ မီၤဆိဖးဒိၣ်ဘီထိၣ်ပှၤန့ၣ်တဲဝဲ, အမါဟုဖၢအိၣ်ဒီးတၢ်ကိၢ်လိၣ်လိၣ်န့ၣ် မတၤဒုးလဲၣ်တဲတဘၣ်ဘၣ်နီၤ, ကဘၣ်မ့ၢ်တၢ်ညၣ်ဧါ, မ့တမ့ၢ်ကဘၣ်မ့ၢ် ပကတဲမးကဲထီၣ်သးတၢ်တမံၤမံၤမ့ၢ်နီၤ, ဘၣ်ဃးလၢတၢ်ဆူးတၢ်ဆါအဂ့ၢ်အကျိၤလီၤနီၤ. မုၢ်ဂၤဝူစွဲသ့ၣ်ညါလီၤန့ၣ်နၤ တဲထီၣ်ဝဲပှၤ ဖိဒိၣ်မုၣ်ဧၢ, မၤတဘၣ်ဘၣ်နီၤ, တဲဝဲဘီထိၣ်ပှၤမါတဘူၣ်ဘၣ် တဲဝဲ, ဘၣ်ယိၣ်လၢဘီထိၣ်ပှၤမါန့ၣ် သူၣ်ကစံးသးကစံး သးကဘၣ်ဖှီၣ်အီၣ်မ့ၤအီထံတဝံၣ်အီၤမ့ၢ်နီၤ. ခဲဘျီဒီး အဝဲတဲဝဲဘၣ်ကိၢ်ဘၣ်ဂီၤတဂ့ၤ ဖိဒိၣ်မုၣ်, သနာ်က့ဒီးမုၢ်ဂၤဒုးကံၣ်န့ၢ်နၤဝံၤတဘျီလီၤလံ, တယံာ်တမီၢ်ဒုးဘၣ်သ့ၣ်ဒီး မ့ၢ်ဒၢတဒၢထံၣ်ယၤတဘၣ်ဘၣ်, ဖိအိၣ်မ့ၢ်ဂ့ၤ ဖိတအိၣ်မ့ၢ်ဂ့ၤဒီး အဲၣ်လိာ်သးတုၤလၢကတၢၢ်ကတၢၢ်နီၤ, သနာ်က့နမၤတဘၣ်ဘၣ်. ခဲဘျီဒီးအမါန့ၣ်သူၣ်ဆူၣ်သးဂဲၤလီၤ, ဘီထိၣ်ပှၤအမါန့ၣ်တဲဝဲမုၢ်ဂၤအိၣ်စၢၤန့ၣ် တဘၣ်နီတမံၤဘၣ်မုၢ်ဂၤဧၢ, သနာ်က့ဒီးကွၢ်လၢသးတၢ်ဘူၣ်တၢ်ချံဟဲနံၣ်လီၤ, မ့ၢ်အိၣ်ဒီးအိၣ် မ့ၢ်တအိၣ်ဒီးသးကအိၣ်ညီယဲလီၤတဲဝဲ. ဘၣ်ဆၢဘၣ်တီၤလၢပှၤဟ့ၣ်လီၤဝဲဖိသၣ်ဒီး မ့ၢ်အိၣ်ဒီးသးကလုာ်ဒူၣ်ထီၣ်က့ၤကပာ်ကဲလၢသးဖိလီၤနီၤ. တဲထီၣ်ဝဲမုၢ်ဂၤအိၣ်စၢၤညါလီၤဒီး မုၢ်ဂၤအိၣ်စၢၤန့ၣ်နီၤ နံၤထီၣ်ဝဲကမူၣ်ကမူၣ်နာ်က့သ့ၣ်န့ၣ် သူၣ်တမုာ်သးတမုာ်ဘၣ်နီၤ. ခဲန့ၣ်ဘျီန့ၣ်နၤတဲဝဲ တုၤလၢမုၢ်ဂၤအိၣ်စၢၤန့ၣ် ကံၣ်န့ၢ်ဟၢဖၢမတၤ သ့ၣ်ညါဝဲအဂ့ၢ်အကျိၤလၢာ်လီၤန့ၣ်နီၤ. ခဲန့ၣ်တဲထီၣ်ဝဲကဲဖိဒိၣ်မုၣ်ဧၢ တမံၤတမံၤဒီး နသဲဃၢၤန့ၢ်က့ၤမုၢ်ဂၤစုဒံးနီၤ, မုၢ်ဂၤကသဲဃၢၤစုဒံး. ခဲန့ၣ်ဒီးသဲဃၢၤန့ၢ်ဝဲမုၢ်ဂၤအိၣ်စၢၤစုလီၤန့ၣ် မုၢ်ဂၤအိၣ်စၢၤတဲထီၣ်ဝဲကဲ မ့မ့ၢ်ဒ်န့ၣ် သးတၢ်ဖံးတၢ်မၤလၢဟံၣ်လၢဃီဒီးအိၣ်ဒီးက့ၤအီၤ ဖိဒိၣ်မုၣ်ဧၢ သးက့ၤဆိပာ်စၢၤတပဲာ်ဒီး ကဲဖိဒိၣ်ခွါတမံၤတမံၤဒီး နလဲၤဆှၢက့ၤမုၢ်ဂၤဒံးနီၤ, မုၢ်ဂၤသ့လီၤသ့လီၤ. ကဲပှၤမုၢ်ပှၢ်ဧၢ တဲဝဲ သးကလဲၤဆှၢက့ၤမုၢ်ဂၤအိၣ်စၢၤနီၤ, မ့မ့ၢ်ကၠီဒီး ခဲန့ၣ်ဘျီန့ၣ် ဘီထိၣ်ပှၤန့ၣ်လဲၤဆှၢဝဲမုၢ်ဂၤအိၣ်စၢၤန့ၣ်လီၤ. ဖဲမီၤဆိဖးဒိၣ်ဘီထိၣ်ပှၤလဲၤဆှၢဝဲဒၣ်မုၢ်ဂၤအိၣ်စၢၤအဆၢကတီၢ်န့ၣ်နီၤ တလၢထီၣ်ဝဲဘီထိၣ်ပှၤဟံၣ်လံဧါ, တလၢထီၣ်လံန့ၣ်နီၤ တဲထီၣ်ဝဲကဲဖိဒိၣ်ခွါဧၢနီၤ ပာ်သးမ့ၢ်သ့မ့ၢ်ဘၣ် ဆိကမိၣ်ဆိကမးတၢ်နီတမံၤတဂ့ၤ ပာ်သးမ့ၢ်ကျၢၤမ့ၢ်ဂၢၢ်အီၤနီၤ မုၢ်ဂၤဒုး ဒ်သိးတၢ်လဲၤခီဖျိအိၣ်အသိးဒုးကဘၣ်တဲပျးနၤလီၤနီၤ. ဘၣ်လီၤမုၢ်ဂၤ လီၤတူၢ်လီၤဆီမ့မ့ၢ်ဧါနၤ, မ့ၢ်သးမၤဒၢထီၣ်မုၢ်ဂၤတဲတဂၤအံၤ, ပှၤသးသူၣ်ခုသးခုဒီးသးသးလဲၤမၤချံစၢၤကလးနၤ. သနာ်က့န့ၣ် တၢ်ခါအံၤဒုးပှၤအံၤ ဖိဒိၣ် မုၢ်ဂၤတၢ်ဂၤတဲတထီၣ်ဘၣ်နာ်က့သ့ၣ်ကဘၣ်တဲပျးနၤလီၤ. တဲ မုၢ်ဂၤတဲအီၤ တဘၣ်နီတမံၤဘၣ်နၤနၤတဂၤအံၤ အိၣ်ဝဲဒူသဝီလၢဃီလီၤဒီး သနာ်က့ဒီးတၢ်တဲအိၣ်ဒီးပကဘၣ်တဲလီၤ တၢ်လၢတၢ်အီၣ်အိၣ်ဒီးပကဘၣ်အီၣ်လီၤ မုၢ်ဂၤဧၢ တဲအီၤတဘၣ်နီတမံၤဘၣ်နၤ. ဒ်သိးတဲအသိးဒုး နမါဒုးဘၣ်သ့ၣ်သ့ၣ်န့ၣ် ဒၢဒုးတဒၢဘၣ် ဖိဒိၣ်တဲဝဲ, ဖၢမုၢ်န့ၣ် အိၣ်ဒီးတၢ်ကိၢ်လိၣ်တလိၣ်မတၤဒုးကိၢ်လိၣ်လဲၣ်တဲတဘၣ်ဘၣ်, မ့ၢ်တၢ်တဂ့ၤတဝါအီၤတဲတဘၣ်ဘၣ်, ဆါလဲၤခီလဲၤတဲတဘၣ်ဘၣ် အပူၤကွံာ်လၢညါသးစံၣ်ဟုဖၢန့ၣ် သးထံၣ်ဝဲသးကလၢၢ်ဘၣ်န့ၣ် တၢ်ကိၢ်လိၣ်တအိၣ်ဘၣ်နီၤ. တၢ်လၢတၢ်ကိၢ်လိၣ်န့ၣ် ဒ်သိးမုၢ်ဂၤကဲဝဲဝိစွဲဖဲသဝီပူၤနီၤ ဒ်သိးတဂၤအသိးတၢ်နၢ်ပၢၢ်န့ၣ် သနာ်က့တၢ်ကိၢ်လိၣ်န့ၣ် အိၣ်အါကလုာ်နီၤ ဖိသၣ်န့ၣ်လီၤဆီလီၤ တၢ်လၢတၢ်ကိၢ်လိၣ်န့ၣ်, တၢ်လၢတၢ်တဂ့ၤတဝါဘၣ်ကိၢ်လိၣ်န့ၣ်လီၤဆီလီၤ ဖိဒိၣ်ဧၢနီၤ. နာ်သက့ဒီးပာ်သးမ့ၢ်သ့ ဆိကမိၣ်ဆိကမးတၢ်နီတမံၤတဂ့ၤ ဖိဒိၣ်ဧၢနီၤ. သနာ်က့တဲကျၢၤဘၣ်နမါကစၢ်တဂ့ၤအီၤ မုၢ်ဂၤတဲဒုးသ့ၣ်ညါနၤလီၤ. ခဲကိးဒီးနမ့ၢ်ဒုးသ့ၣ်ညါဘၣ်နမါဒီး ကဲအီၤကစၢ်ကသူၣ်ဆံးသးဆံးအီၣ်မ့ၤအီထံတဝံၣ်ဘၣ် ကကဲထီၣ်ကတၢ်ဆူးတၢ်ဆါလၢကစၢ်နီၢ်ခိအဂီၢ်ဒီး အီၣ်မ့ၤဧါ နမုၢ်ဂၤဧၢနီၤ ပှၤမီၤဆိဖးဒိၣ်ဘီထိၣ်ပှၤန့ၣ် တဲဝဲမဲာ်သၣ်လီၤမှဲနီၤ မဲာ်တမုာ်နါတမုာ်ဘၣ်ဒီး ကဲ မ့မ့ၢ်ဒ်န့ၣ်ဂ့ၤလံဖိဒိၣ်ဧၢနီၤ မုၢ်ဂၤကိးနၤလၢဟဲက့ၤဆှၢယၤတဘျီညါအံၤန့ၣ် တမ့ၢ်ဒ်တၢ်ဂၤဘၣ် ခီဖျိလၢသးအဲၣ်ဒိးဒုးသ့ၣ်ညါနၤတၢ်ဂ့ၢ်တၢ်ကျိၤနီၤ တၢ်အိၣ်လၢနမါဟၢဖၢတလိၣ်န့ၣ်လီၤ တမ့ၢ်ဒ်တၢ်ဂၤဘၣ်နီၤ. ခါအံၤဒီးမုၢ်ဂၤက့ၤလၢကစၢ်ဟံၣ်သ့လံမ့ၢ်နီၤ တလိၣ်လဲၤဆှၢလၢၤဘၣ် သနာ်က့ဒီးက့ၤဒီးက့ၤမၤမုာ်က့ၤ နမါသးန့ၣ် ဖိဒိၣ်ဧၢနီၤ တဲပံးတဲပှီၤနီတမံၤတဂ့ၤ ဒ်သိးမုၢ်ဂၤတဲပျးနၤန့ၣ်နီၤ. မ့မ့ၢ်မုၢ်ဂၤဧၢ တၢ်ဘျုးတၢ်ဖှိၣ်လီၤနီၤ. ခဲန့ၣ်မီၤဆိဖးဒိၣ်ဘီထိၣ်ပှၤန့ၣ် မဲာ်တမုာ်နါတမုာ်ဘၣ် က့ၤတုၤလၢအဟံၣ်န့ၣ်လီၤ. က့ၤတုၤဝဲဒၣ်လၢအဟံၣ်လီၤန့ၣ်နၤ မ့ၢ်ဘၣ်တဲန့ၣ် တတဲပျးမါဘၣ် အိၣ်ဝဲဒ်သိးနီၢ်မၢ ဒ်သိးတၢ်သူၣ်ဖှံသးညီအသိးလီၤ. အဝဲဝံထီၣ်ဝဲဒီးကျိန့ၣ် တဲထီၣ်ဝဲမါဒ်လဲၣ်န့ၣ် ကဲပှၤမုၣ်ပှၢ်ဧၢ မ့မ့ၢ်ဒ်န့ၣ် ကလဲၤဃုခးအီၣ်တၢ်ဖံးအါဖိအီၤ ပှၤမုၣ်ပှၢ်တဘၣ်နီတမံၤဘၣ်နၤ. မီၤဆိဖးဒိၣ်ဘီထိၣ်ပှၤန့ၣ် ဝံထီၣ်ဝဲကျိဖိဘၣ်အူလီၤန့ၣ် ထီၣ်ဝဲလၢပှၢ်ပူၤန့ၣ်လီၤ. လဲၤဃုခးအီၣ်တၢ်လံ ဒီးလဲၤလဲၤနၤ ပှၢ်မုာ်မး လၢသံပူၤပှၢ်ပူၤ ထိၣ်ဖိလံၣ်ဖိကိးကမဲာ်စံစိၤဒ်န့ၣ်ပှၢ် သနာ်က့အဝဲဃုခးအီၣ်တၢ်န့ၣ် အသူၣ်အသးတမုာ်ဘၣ်ဒ်လဲၣ်န့ၣ် မီၤဆိဖးဒိၣ်ဘီထိၣ်ပှၤန့ၣ် အသူၣ်အသးတမုာ်ဘၣ်လၢအမါန့ၣ် ခီဖျိလၢမ့ၢ်မတၤဒုးအိၣ်ဟၢဖၢပူၤလဲၣ် ထံၣ်ယၤတဘၣ်ဘၣ်နီၤ. မ့ၢ်တၢ်စူးတၢ်ဆါ မ့ၢ်ကလဲၤခီလဲၣ်တဲတဘၣ်ဘၣ်နၤ. အဝဲဟးဃုခးအီၣ်တၢ်န့ၣ်ဒၣ် တဲဝဲအပိၢ်န့ၣ်မ့ၢ်နီၤ သနာ်က့ခီဖျိလၢအတၢ်ဆိကမိၣ်ဆိကမးအါတလၢတဲဝဲ အတၢ်ဆိကမိၣ်ဆိကမးအါတလၢလီၤန့ၣ် တဲဝဲ ဘီသိၣ်သူတဒုအိၣ်ဖဲလဲၣ် တဲတဘၣ်ဘၣ်နီၤ. တၢ်လၢဘီသိၣ်သူမ့ၢ်အိၣ်လၢသ့ၣ်ခံလီၤ တၢ်သ့ၣ်တဖၣ်န့ၣ်နီၤ အိၣ်ခိးလီၤဘၣ်တၢ်ဃဲနၤ ပှၤဘၣ်လၢအမိၢ်ကနီၤတဲဝဲ ဘီသိၣ်သူန့ၣ် အမိၢ်ကနီၤလီၤန့ၣ်နၤ ပှၤဒိၣ်တုာ်ခိၣ်တပှဲၤခဲလၢာ်ဒံးဘၣ်တၢ်န့ၣ် ပှၢ်မၤသးကအံၣ်ဝဲ မီၤဆိဖးဒိၣ်ဘီထိၣ်ပှၤကဖုစၢၤအံၣ်ဖိဝဲန့ၣ် မၤသးသးတဒူတဒိၣ်ဘၣ်နၤဧၢတဲဝဲ. မိၤဆိဖးဒိၣ်ဘီထူၣ်ပှၤန့ၣ်နၤ ဆ့ၣ်နီၤဆိကမိၣ်တၢ်ဆၢကတီၢ်န့ၣ် ဒီးတၢ်ဆိကမိၣ်ဒုးလဲၤဖးယံၤညါ, သနာ်က့ဘီသိၣ်သူသူလံဒုး တၢ်ကစီၤလီၤ. ဘူးထီၣ် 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 ကၠီၤဖု ကၠီၤဖု ကၠီၤဖုနၤ ပှၤလၢကတဖိအ့ၣ်ဝဲမိၤဆိဘီထူၣ်ပှၤန့ၣ်ဘၣ်ဒီး မ့ၢ်ဘၣ်တဲန့ၣ်နၤ ဘီသိၣ်သူသူဒုးန့ၣ် ကယီၢ်ဘၣ်ဝဲတၢ်တမံၤ လၢကယီၢ်ဘၣ်တၢ်တမံၤလီၤန့ၣ်နၤ တၢ်လီၤသ့ၣ်လၣ်အူဝး ဝၣ်လၣ်အူဝး မ့ၢ်သ့ၣ်ဘ့ၣ်ဝၣ်ဘ့ၣ် အတဲတဘၣ်ဘၣ် အိၣ်သ့ၣ်ခံညါန့ၣ်လီၤ တၢ်သီၣ်ဃီၤဃးဃီၤဃးနၤ. မိၤဆိဖးဒိၣ်ဘီထူၣ်ပှၤကွၢ်ထီၣ်ဝဲန့ၣ် အ့ၣ်ဒီးဘီသိၣ်ဒုးကဖိယၤန့ၣ်နၤ ပှၤမ့ၢ်ပှၤစုချ့ခီၣ်ချ့နၤဧၢပှၤန့ၣ် ထုးထီၣ်ဝဲကျိဒ်န့ၣ် လၢဘီသိၣ်န့ၣ်ကဖိန့ၣ် အကျိပာ်အူထီၣ်လံနၤဧၢ. ပှၤတုၤလၢကျိပာ်အူထီၣ် ဘီသိၣ်သူန့ၣ်တသံဘၣ်နၤ တဖိအီၤတုၤနၤ လၢတဖိအီၤန့ၣ်နၤ အ့ၣ်ဖိအီၤဒုး ဆူၣ်ဆူၣ်ဒုးတကဲလၢၤဘၣ်နီၤ ပှၤတဖိကဘၣ်ဝဲလၢမိၤဆိဖးဒိၣ် ဘီထူၣ်ပှၤထဲကူန့ၣ်တဲဝဲ ပှၤအ့ၣ်ဆ့ဆိဝဲကညီၤသီၣ်ရူၤရူၤနီၤ မိၤဆိဖးဒိၣ်ဘီထူၣ်ပှၤန့ၣ် ထုးထီၣ်ဝဲတဒီတဘ့ၣ်လၢယီၢ်ဒ့လိၤန့ၣ်ဝဲ ပှၤဒီးကွၢ်ဒီးတဒိထဲန့ၣ်တယံာ်ဘၣ်နၤ တဖိတဖိဘူးလီၤနၤဧၢ. တဖိဝဲဒ်န့ၣ်တဲဝဲ တအုဝဲသးလါတဒီန့ၣ် ဆဲးတဆဲး ဆဲးတဆဲး ဆဲးတဆဲးနၤ. ဘီသိၣ်ဒုးန့ၣ် ခီဖျိလၢဘၣ်ဒိယၤယ့ၣ် ပှၤဆဲးယၤတဒီန့ၣ် အဝဲအ့ၣ်ဝဲမိၤဆိဖးဒိၣ်ဘီထူၣ်ပှၤထဲကူန့ၣ်တဲဝဲ မ့ၢ်ထဲကူကဆိးမဲဘၣ်တၢ် ထဲကူက့ ထဲကူခီတဘၣ်ဘၣ်တဲဝဲ ပှၤကအ့ၣ်ဝဲမိၤဆိဖးဒိၣ်ဘီထူၣ်ပှၤဒီးအယၤလၢၤဘၣ်နီၤ ခဲလီၤမိၤဆိဖးဒိၣ်ဘီထူၣ်ပှၤန့ၣ် မၤသံက့ၤဝဲဘီသိၣ်သူတဒုန့ၣ်လီၤ. တုၤလၢမၤသံက့ၤဝဲဘီသိၣ်သူတဒုန့ၣ်န့ၣ်လီၤန့ၣ်နီၤ အဝဲထိးလီၤခိၣ်န့ၣ် ယီၤထီၣ်ဝဲဘီသိၣ်သူန့ၣ် ဟဲက့ၤလီၤ. ဟဲက့ၤကၠီၤဖု ကၠီၤဖု ကၠီၤဖု ကၠီၤဖုဒီးတုၤလၢဟံၣ်လီၤနၤပှၤက့ၤလီၤန့ၣ် ဃိဝဲကွၢ်ဝဲဒၣ်မါခံဂၤန့ၣ် ဒီးခဲန့ၣ် မိၤဆိဖးဒိၣ်ဘီထူၣ်ပှၤန့ၣ် သးတမုာ်ဘၣ်. အမါန့ၣ်ကွၢ်ဝဲန့ၣ်နၤ သးဝးတဂၤ တၢ်လီၤတူၢ်လီၤဆီဘၣ်ဒိၣ်မးနီၤ. အပူၤကွံာ်လၢညါန့ၣ် ဃုအီၣ်ဃးအီၣ်တၢ်န့ၣ် ဟဲက့ၤန့ၣ် အါတက့ၢ်လၢမဲာ်မုာ်နါမုာ် ခီဖျိလၢဃိအီၣ်တၢ်ဖိတၢ်လံၤနာ်က့သ့ၣ်န့ၣ် ဒီးအိၣ်ဒီးတၢ်မဲာ်နံၤမဲာ်အ့လီၤ. တဘျီညါလီၤဂာ်ဒီးသးတမုာ်ဘၣ်နီၤ ကတူၢ်ဘၣ်တၢ်တမံၤမံၤ ခဲလီၤန့ၣ် အမါန့ၣ်သံကွၢ်ဒိးလီၤ. တမ့ၢ်ဘၣ်ကၠီလဲၤဃုခးအီၣ်တၢ်ကိးဘျီဒဲးကိးဘျီဒဲးဒီးသးကွၢ်ဒီးနမဲာ်နနါတမုာ်ဒိၣ်မး နမဲာ်နံၤနါအ့ န့ၢ်အီၣ်တၢ်ဖိတၢ်လံၤဒိၣ်မ့ၢ်ဂ့ၤဆံးမ့ၢ်ဂ့ၤ တနံၤညါအံၤကလီၤခီလဲၣ် နလိၤဒီးကွံကွီလီၤဂာ်ဒ်သိးတၢ်ကွးဒီး မၤသးထီၣ်သွံၣ်ထီၣ်ပၢၢ်ကယီကယီနၤ နမဲာ်တမုာ်နါတမုာ်ဘၣ်ဒၣ် တူၢ်ဝဲဒၣ်နးနးကျံၤကျံၤတမံၤဟီဧါ. တူၢ်ဝဲဒၣ်ဒုးတူၢ်ဝဲဒၣ်နီတမံၤဘၣ်အံၤ ဒ်မုၢ်ဧၢတဲဝဲ သနာ်က့ဒီးမၤယါလီၤတနံၤညါလဲၤဃုဃးအီၣ်တၢ်ဒီး ကၢၤဝဲဒီးဘီသိၣ်သူမိၢ်ကနီဒုဒီး ပှၤမၤသးလီၤဘှံးညီစဲးဖိနၤ. အမါဒီးကွၢ်ဒီးတၢ်ဘၣ်လီၤနီၤ တၢ်လၢမိၤဆိဖးဒိၣ်ဘီထူၣ်ပှၤတဲတၢ်န့ၣ်နၤ အဝဲကၢၤဝဲဒီးဘီသိၣ်သူဒီးလီၤဘှံးယံၤနီၤ. ခံမံၤတမံၤဒီးအမါကွၢ်ဝဲအလိၤဒီး လီၤဂာ်ဒီးထဲကူညါဒါညါ ကွၢ်လီၤပာ်ကၢ်ယံၤမးနီၤ. ခဲလီၤန့ၣ်နၤ ဃိဝဲဝံၤလီၤန့ၣ်ဒီး ကဲန့ၣ်ဒီလီၤဝဲနၤလၢသ့ၣ်ညါသ့ၣ်ခိးဝါညီရ့ဝဲမုာ်မုာ်သ့ၣ်တဖၣ်န့ၣ်တဲဝဲ လဲၤဒုးအီၣ်ဝဲတဂၤတကပၤဝဲယံၤဒီး ခံမံၤတမံၤဒီးန့ၣ်ဒီး နီၣ်ဂံၢ်တၢတၢန့ၣ် တဝီသးပှၢ်န့ၣ် မိၤဆိဖးဒိၣ်ဘီထူၣ်ပှၤန့ၣ်နီၤ တသးပ့ၤနီၣ်ဝဲနီတဘျီဘၣ်တဲဝဲ. လဲၤဒုးအီၣ်ဝဲတဝီသးပှၢ်မတၤန့ၣ် တဝီသးပှၢ်တဲထီၣ်လီၤ တၢ်ဘျုးတၢ်ဖှိၣ်လီၤဖိဒိၣ်နီၤ ခီဖျိလၢနအိၣ်ဖဲတဝီပူၤဒီးအီၣ်ဘၣ်စုခံခီၣ်ခံတမးမးလီၤနၤ ဖိဒိၣ်တဲဝဲ. ကဒုးအီၣ်ဆၢက့ၤနၤဒုးတၢ်တအိၣ်နီတမံၤဘၣ်အံၤ က့ၤကၠီၤအီၣ်နွဲၣ်တံၢ်ခုၣ်တံၢ်နီၤအံၤ မဟါကဖါတံၢ်ခူၣ်အီၣ်ဒီးအိၣ်တကပၤခံကပၤဂီၢ်က့ၤကၠီၤအီၣ်အံၤ ခံနီၤတဝီသးပှၢ်န့ၣ် ဒုးအီၣ်ခုၣ်တံၢ်ဒီးနွဲၣ်တံၢ်နီၤ ခူၣ်အီၣ်ဝဲပာ်ဃာ်ဝဲလၢဃာ်ပူၤန့ၣ်တဲဝဲ. ခဲန့ၣ်ဘျီန့ၣ်နၤ မိၤဆိဖးဒိၣ်ဘီထူၣ်ပှၤန့ၣ် ထုးထီၣ်ဝဲနွဲၣ်တံၢ်ခုၣ်တံၢ်ဒီးန့ၣ်တကပၤဝဲယံၤ တဲထီၣ်ဝဲတဝီသးပှၢ်န့ၣ် တၢ်ဘျုးတၢ်ဖှိၣ်လီၤတံၢ်ဧၢ က့ၤဆိပာ်စၢၤတပဲာ်ဖိဒီး မ့ၢ်မ့ၢ်မ့ၢ်တၢ်ဘျုး ဟးဃုခးအီၣ်ဒီးပလီၢ်ပဒီသးယီၤဖိဒိၣ်ဧၢ တၢ်ဖိတၢ်လံၤဒီးအိၣ်လၢအမၤနးမၤဖှီၣ်ပှၤကညီဒီးဒူဒူကိးကိးကအိၣ်ဒီးယံၤ သနာ်က့ဒီးသးကွၢ်နၤနလိၤကွၢ်ကၠူကွၢ်ကၠါသးဒုး ကဘၣ်မ့ၢ်တၢ်ကဲထီၣ်သးတမံၤမံၤဧါ တဲတဘၣ်ဘၣ်နၤ တဲပျးဝဲတၢ်ဂ့ၢ်တၢ်ကျိၤလဲၤဃုခးအီၣ် ဘီသိၣ်သူတဒုန့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် ခံန့ၣ်ဘျီန့ၣ် မိၤဆိဖးဒိၣ်ဘီထူၣ်ပှၤန့ၣ် ဟးက့ၤဝဲလၢအဟံၣ်န့ၣ်လီၤ. ဒီးဖဲဟးက့ၤဝဲလၢအဟံၣ်အဆၢကတီၢ်န့ၣ် အမါန့ၣ်ဟၢဖၢဆါထီၣ်တဲဝဲ ပှၤကၠီဧၢ မၤယါလဲၣ်နၤ ဟၢဖၢလၢကိၣ်အူကိၣ်ဖးရၤမး ဆါထီၣ်ခါအံၤဒီး နလဲၤတၢ်မၤကီးန့ၣ် ကိးညါဒံးတဲဝဲ. သးတဲနၤမးတသ့ဘၣ် ဆိကမိၣ်သးလၢကလံၤကလီအိၣ်လၢဟၢဖၢပူၤလီၤ. အံၤဒီးနဟဲက့ၤတုၤဒီးဝဲဆါဒိၣ်ထီၣ်န့ၣ်အလီၢ်န့ၣ် မၤက့ၤယါလဲၣ်ကၠီဧၢ ဒီးဟၢဖၢဆါကဆါဝဲ ဟၢဖၢဆါယါဒုးတအိၣ်နီတဘျီဘၣ်နၤ. ခဲန့ၣ် မိၤဆိဖးဒိၣ်ဘီထူၣ်ပှၤန့ၣ် သ့ၣ်ညါဝဲလံနီၤ သးမါအံၤတမ့ၢ်တၢ်ဂၤဘၣ် ဒ်သိးမုၢ်ဂၤဝူစွဲတဲဝဲလီၤ. ဒီးကဘၣ်မ့ၢ်တၢ်ကိၢ်လိၣ်တလိၣ်လီၤ. ပှၤမၤတဘၣ်ဘၣ်နၤ ကဲအီန့ၢ်ဝဲအံသၣ်ထံမတၤတယီထံနီၤ မၤဝဲကဒံကဒါညါလီၤတဲဝဲ. ခဲန့ၣ်ဘျီန့ၣ် တဲဝဲအမါန့ၣ် ဟၢဖၢဆါဒိၣ်ထီၣ်လီၤ. တၢ်တနံၤနီၤ တုၤလၢမုၢ်နၤယိၤလီၤန့ၣ် အမါန့ၣ် တဲဝဲနီၤ မဲာ်ဘှဲၣ်ထီၣ်န့ၣ် ပှၤမိၤဆိဖးဒိၣ်ဘီထူၣ်ပှၤန့ၣ် နကိးထီၣ်ဝဲနၤ အ့ ဒ်မုၢ်ဧၢ ကလဲၤခီလဲၣ် ကၠီတဲဒၣ်အံၤ သ သံဘၣ်ဘၣ်နီၤ, သံဘၣ်ဘၣ်, သံဘၣ်ဘၣ်ကၠီဒဲးနၤ. ပှၤအမါန့ၣ် တဲဝဲနီၤ ခိၣ်တဘှဲပၢနါတဘှဲပၢနီၤ, တၢ်မဲာ်ကျိၣ်ဒီးနါကျိၣ်အဝဲသု နၤဂ့ၤယၤဂ့ၤနီၤ. ဟၢဖၢဆါဒိၣ်တလၢလီၤန့ၣ်နၤ ပှၤကိးသူၣ်ကိးသးန့ၢ်ဘၣ်နီၤ, ဒီးတၢ်ဆၢကတီၢ်ယံာ်လီၤန့ၣ်နီၤ. အမါန့ၣ် တဲဝဲတၢ်တနၤဃီဃီန့ၣ် မိၤဆိပာ်ဒိၣ်ပာ်ဒိၣ်ပှၤန့ၣ် အမါန့ၣ်သံဝဲန့ၣ်လီၤ. အမါန့ၣ်တုၤလၢသံလီၤန့ၣ်နၤ ပှၤမိၤဆိပာ်ဒိၣ်ပာ်ဒိၣ်ပှၤန့ၣ် ပှ့ၤတၢ်ဒိၣ်ဒိၣ်လီၤ. အဲၣ်ဝဲအမါဒီးဒိၣ်ယံၤ, ဖိတအိၣ်နီတဂၤနာ်က့သ့ၣ်န့ၣ်နီၤ ကဲထီၣ်သးယါထံယါတဘၣ်ဘၣ်တဲဝဲ. ခဲနုာ်လီၤန့ၣ်နၤ ကိးပသူထီၣ်ဝဲလီၤကလၢၤဖဲတဝီပူၤန့ၣ်နီၤ, ဝ့ၢ်တံၤတဝီသးပှၢ်ဧၢ, သးမါသံလံ, သးမါသံလံနီၤ. ဒီးဟီၣ်ဒီးယၢၤဒီးကိးပသူဝဲတဂၤန့ၣ် လီၤကလၢၤဖဲတဝီပူၤလီၤန့ၣ် ပှၤဒူဖိတဝီဒီးတဝီသူၣ်ကံၢ်သးပှၢ်တနၢ်ဟူလီၤန့ၣ်နၤ ဒီးကၢ်လီၤခီလီၤ, ဖိဒိၣ်ဘီၣ်ထိၣ်ပှၤ မိၤဆိတဂၤအံၤမ့ၢ်တၢ်ကဲထီၣ်သးယါလဲၣ်. မုၢ်နၤတၢ်ခံ ပပိာ်မုၣ်ကွၢ်နၤကိးပသူကိးပတီၤတဘၢဘၢအံၤနၤ, တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ကိးထီၣ်သးလီၤန့ၣ်လဲၤနၤ လဲၤတုၤဝဲ ဘီၣ်ထိၣ်ပှၤဟံၣ်လီၤန့ၣ် ဒီးဖျီၣ်ဖိဒိၣ်တၢ်အံၤ, တဘၣ်ဘၣ်တံၤဧၢ, သးမါတဂၤမ့ၢ်တၢ်ကဲထီၣ်သးယါလဲၣ်, သးသမူတအိၣ်လၢၤဘၣ်နၤ. ပှၤကဲလီၤမ့ၢ်ဝဲလဲၣ်နၤ တဝီသးပှၢ်န့ၣ်တဲထီၣ်ဝဲ, ဒီးကၢ်လီၤတမါဒီး ညၣ်ဘီဘီဖိလီၤဒီး ကၢ်လီၤခီလီၤ ဖိဒိၣ်တံၤဒဲး, ဒီးလဲၤထီၣ်ကွၢ်အီၤန့ၣ် လဲၤထီၣ်ကွၢ်လီၤန့ၣ် တဲဝဲ မိၤဆိဖးဒိၣ်ဘီၣ်ထိၣ်ပှၤန့ၣ် အမါန့ၣ် ဖီၣ်လီၤဒီးဟၢဖၢန့ၣ် တဲဝဲနီၤ မဲာ်ကျိၣ်ထီၣ်နါကျိၣ်ထီၣ်ဒီး ပကတဲမးလီၤကၢ်နီၤ ပှၤသံဒုးမဲာ်သၣ်လီၤဂာ် ပှၤသံန့ၣ် လီၤဝါလံ တဲဝဲ ကလၤက့ၤလံမ့ၢ်နီၤ. ခဲနုာ်ဘျီန့ၣ်ဒီး မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ မိၤဆိဖးဒိၣ်ဘီၣ်ထိၣ်ပှၤန့ၣ် တုၤလၢအမါသံဘျီဒီး တဝီသးပှၢ်န့ၣ် ကးထီၣ်ဝဲတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်လီၤဒီး စးထီၣ်တဲပၠးဝဲခီၣ်ထံးခီၣ်ဘိလၢအမါန့ၣ်မ့ၢ်နီၤ. အဝဲစးထီၣ်ဖဲဖံဝဲ sorry နီၤ အဝဲမုၢ်ဂၤအိၣ်စွဲကံၣ်နီၤ ဟၢဖၢန့ၣ်နီၤ တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တီၤဘၣ်တတီၤ တတီၤဘၣ်တတီၤ တဲပၠးလီၤန့ၣ်နီၤ. တဝီသးပှၢ်န့ၣ် သ့ၣ်ညါဝဲလံနီၤ အဒၢလီၢ်ဒုးကဘၣ်မ့ၢ်ကဲထီၣ်တၢ်ပူၤလီၢ်ပူၤကျဲဧါ မ့တမ့ၢ်တၢ်ဆူးတၢ်ဆါမံၤမံၤလီၤ တုၤလၢသံန့ၣ်အကစၢ်အံၤနီၤ ကဖးနးယါ တဝီသးပှၢ်ဆိကမိၣ်ထီၣ်မၤတဘၣ်ဘၣ်. ခဲန့ၣ်လီၤ တဝီသးပှၢ်န့ၣ် မၢပှၤဒူဖိတဝီဖိလၢပိာ်ဝဲခံသ့ၣ်တဖၣ်န့ၣ်လီၤ လဲၤကိးကွၢ်ဒ်မုၢ်ဂၤအိၣ်စွဲဒ်မၢဟဲတဘျးတတးဘိအံၤ လၢအံၤမိၤဆိဘီထိၣ်ပှၤမါတအိၣ်လၢၤဘၣ်နီၤ. ပှၤဒူဖိတဝီဖိလၢကျါန့ၣ် တဝံဒိၣ်ခံဃၢဘၣ်ဒီးဝဲ ထိးလီၤခိၣ်လီၤလဲၤ လဲၤကိးဝဲမုၢ်ဂၤအိၣ်စွဲဒီး ကၠိဒီးမုၢ်ဂၤအိၣ်စွဲဟဲတုၤအံၤလီၤ. ခဲန့ၣ်မုၢ်ဂၤအိၣ်စွဲန့ၣ် စးထီၣ်တဲပၠးက့ၤဝဲတဝီသးပှၢ်တတီၤဖိဒီးနီၤ တဝီသးပှၢ်ဧၢ တၢ်လၢတၢ်ဒ်တကလုာ်အံၤနီၤ သံန့ၢ်ကစၢ်သ့နီၤ သနာ်က့အတၢ်အံၤဖးနးယါ တဲပၠးကစၢ်မးတဘူၣ်ဘၣ်တဲဝဲ. သနာ်က့ဒီးကစၢ်သံဒ်ယဲကဘၣ်တဲပၠးလီၤနီၤ တၢ်ဆါဝဲဒုးကဘၣ်မ့ၢ်တၢ်ဆါဖးအၢတခါညါမ့ၢ်နီၤ. ခဲလီၤမၤတဘၣ်ဘၣ်နီၤ တဘျီညါကဲထီၣ်တၢ်သံတၢ်ပှၢ်လီၤဒီး မိၤဆိဖးဒိၣ် ဘီထိၣ်ပှၤန့ၣ် ကဘၣ်အိၣ်ကမဲဝဲန့ၣ်လီၤနီၤ. မၤတဘၣ်ဘၣ်ဆိ သီဝဲတၢ်တနၤန့ၣ်နီၤ အိၣ်ဝဲဖဲအမါကပၤန့ၣ် တသီၣ်တသဲနီၤ တဝီသးပှၢ်ပှၤဒူဖိတဝီဒီး ဖီအီၣ်တံၤအီၣ်ဒီးဖးကပူၤန့ၣ်နၤ အိၣ်တဝီဖျၢၣ်ဃီဒီး ပှၤတိစၢၤမၤစၢၤဝဲဖဲသ့သ့န့ၣ်နီၤ. ခဲန့ၣ်တုၤလၢမုၢ်ဆ့ၣ်ဝါလီၤန့ၣ် ပှၤကစၢၢ်ခိၣ်အလုၢ်အလၢ်အိၣ်ဝဲအသိးန့ၣ်နီၤ မၤတဘၣ်ဘၣ်. ခဲန့ၣ်လီၤန့ၣ် ယီၤထီၣ်ဝဲလၢပှၢ်ပူၤန့ၣ် ထီၣ်ခူၣ်လီၤဝဲန့ၣ်လီၤ. လဲၤထီၣ်ခူၣ်လီၤလၢနၤ တချုးခူၣ်လီၤဝဲဒံးဘၣ်န့ၣ်နီၤ မိၤဆိဖးဒိၣ်ဘီထိၣ်ပှၤန့ၣ် အဲၣ်ဒိးသ့ၣ်ညါဝဲနီၤ ကဖှဲးကွၢ်ဝဲအမါဖၢန့ၣ် မတၤဒုလဲၣ်န့ၣ်နီၤ တဝီသးပှၢ်ဒီးဖံအိၣ်စွဲန့ၣ် အဲၣ်ဘၣ်နီၤ. တဲထီၣ်ဝဲဒ်လဲၣ်န့ၣ် ဖိဒိၣ်ဧၢ မၤတဂ့ၤ သံဒီးသံလံ သံဒၣ်ဝဲလၢဂ့ၤဂ့ၤဝါဝါနီၤ. သနာ်က့ဒီးမၤဟးဂီၤဝဲအကၠိၣ်တဂ့ၤမ့ၢ်နီၤ ခူၣ်လီၤက့ၤယါဘၣ်နီတမံၤဘၣ်. ပှၤတဲကဒံတဲကဒါလီၤဒီး ကစၢ်န့ၣ်တဖှဲးအမါဖၢယဲလီၤနီၤ ခိၣ်တိကါန့ၣ်ကဖှဲးဝဲနီၤ ကအဲၣ်ဒိးကွၢ်ဝဲမ့ၢ်နီၤ. သနာ်က့ဒီးတဝီသးပှၢ်ဒီး မုၢ်ဂၤအိၣ်စွဲတအဲၣ်လီၤတခွဲးဝဲယဲလီၤဘၣ်ဝဲ. ခူၣ်ဘံၣ်ခူၣ်ဘၢလီၤဝဲမူးနီၢ်နီၢ်လီၤန့ၣ်နီၤ ဒုးနဲၣ်ဝဲကျဲဒီးတၢ်အူတၢ်ပီဒီး ပှၤလၢညါသ့ၣ်တဖၣ်န့ၣ်တဲဝဲ အလီၤသးဒီးသ့ၣ်ထီးဝၣ်ထီးသ့ၣ်ခိၣ်မုၢ်ဃါလီၤန့ၣ် တဲဝဲနီၤ ခဲန့ၣ်ဒီး နဲၣ်ဝဲကျဲမၤဂ့ၤမၤဝါလီၤန့ၣ် ထိးလီၤခိၣ်ဒီးဟဲက့ၤဝဲလၢတဝီပူၤန့ၣ်လီၤ. မိၤဆိဖးဒိၣ်ဘီထိၣ်ပှၤန့ၣ် အိၣ်ဝဲတဝီပူၤန့ၣ် အမါတအိၣ်အလီၢ်န့ၣ် အိၣ်ဝဲတမုာ်လၢၤဘၣ်နီၤ. တနံၤဘၣ်တနံၤ အသီဘၣ်သီလီၤန့ၣ်နၤ တၢ်ဆိကမိၣ်ဆိကမးဒီးအါထီၣ်ယံၤ. ခဲန့ၣ်ဒီးလဲၤအိၣ်ဒီးကိးဝဲတဝီသးပှၢ်န့ၣ် ကဲတံၤဧၢ, အဝဲဒုးဘၣ်ဒီး တဝီလၢဒုးသးအိၣ်တမုာ်လၢၤဘၣ်နီၤ, သးကလဲၤထီၣ်အိၣ်က့ၤတဝီလၢသးခွါတဝီလီၤ. အပူၤကွံာ်လၢညါသးခွါအိၣ်ဒီးသးခးအီၣ်တၢ်ဒုးအိၣ်ခံဂၤလီၤတဲဝဲ. သးကလဲၤထီၣ်အိၣ်က့ၤတဝီ သးကလဲၤထီၣ်အိၣ်က့ၤဒီးအလီၢ်န့ၣ်လီၤ. သးအိၣ်တဝီတမုာ်လၢၤဘၣ်. သးကွၢ်လီၤက့ၤဒီးဟံၣ်ဃီတၢ်လီၢ်တၢ်ကျဲနီၤ, လဲၤသကိးဒီးသးမါ မၤသကိးဒီးသးမါတဲဝဲ. ဖံးအီၣ်မၤအီၣ်လဲၤဒ်သိးက့ၤဒ်သိး သးကွၢ်ဒီးပှၤသးသူၣ်တမုာ်သးတမုာ်ဘၣ်နီၤ, သးကဘၣ်ပျီလီၤဘၣ်ဒီး ဟံၣ်လၢဒီးအိၣ်ကလီက့ၤဝဲဒၣ်ယါအံၤ တၢ်ဖိတၢ်လံၤဃုာ်ဖိမတၤဖိနီၤ, သနာ်က့ဒုးသးကဝံထီၣ်သးထၢၣ်လၢဒီးကျိတခိၣ်လီၤနီၤ. ဃၣ်ဃၢၤဒုးတလိၣ်နီတမံၤဘၣ် တဝီသးပှၢ်ဧၢ, တဲဝဲသးအိၣ်တမုာ်လၢၤဘၣ်. ခဲန့ၣ်ဘျီန့ၣ် တဝီသးပှၢ်န့ၣ် တဲနီၣ်ယ့ၣ် ဖိဒိၣ်ဧၢနီၤ, အိၣ်ကစီၤ ကွၢ်နီၣ်တသီခံသီဘၣ်နီၤ, ကဲကီးနသူၣ်နသးဒီး ပကတဲမးက့ၤဘၣ်လီၢ်ဘၣ်စးက့ၤ ကဘၣ်ကွၢ်ဘၣ်ဒွးက့ၤလီၤ, အိၣ်က့ၤဖဲကစၢ်တဝီအံၤမုာ်လီၤတဲဝဲ, ဖံးအီၣ်မၤအီၣ်က့ၤဒၣ်ဒီးမုာ်နီၤဟီမုာ်, သနာ်က့န့ၣ်လဲၤဒီးလၢညါဒီးဒၣ်အံၤ ပဒူပတဝီဖိဒိၣ်လီၤစးဝဲသု ပဒိၣ် နတဲဒ်ဒ်ဘၣ်ယဲဒ် သနာ်က့သးအိၣ်တမုာ်ဂၤခဲတမုာ်ဂၤခဲ ထံၣ်ယၤတဘၣ်ယဲဘၣ်, သးသူၣ်သးသးတမုာ်ဘၣ်, သးကဘၣ်အိၣ်လၢသံၣ်ပပှၢ်ပူၤဒီး သးကဘၣ်လဲၤနၤလီၤ, န့ၣ်မးန့ၣ် သးသးကခုၣ်လီၤချံလီၤ, သးအိၣ်ယၤဒ်ညီမးနၤ, ခံဘျီတဝီသးပှၢ်ကွၢ်ဝဲဒီး သနာ်က့ကွၢ်လၢနၤလီၤဖိဒိၣ်, သနာ်က့တၢ်ခဲလၢာ်ဒုးတြီထီၣ်သးတသ့ဘၣ်နၤဒ်ဒီး ဒ်သိးတဲန့ၣ်မ့ၢ်ယံာ်တံၢ်ဧၢ, သးတၢ်လဲၤအိၣ်ကဘၣ်လဲၤလီၤနီၤ, မ်ဆိဖးဒိၣ်ဖးဒိၣ်ပှၤတၢ်နံၤန့ၣ် ကတဲာ်ကတီၤထီၣ်ဝဲကျိချံပှၤသၣ်ဒီးကျိဖိဝၣ်ဖိဒီးထီၣ်တမီၤနီၤ, ကထီၣ်ဝဲလၢမုၢ်ထီၣ်တခီန့ၣ်တဲဝဲ တၢ်နၤန့ၣ်နီၤ က့ၤမံအိၣ်သကိးဝဲဒၣ်အဟံၣ်လီၢ်လံၤလီၢ်နီၤ ဖဲအိၣ်ဒီးမါန့ၣ်တဲဝဲ, မံအိၣ်သကိးဝဲတနၤနီၤ တုၤလၢမုၢ်ဆ့ၣ်ဝါထီၣ်နံၤလီၤန့ၣ် မ်ဆိဖးဒိၣ်ဖးဒိၣ်ပှၤန့ၣ် ထိလီၤခိၣ်လီၤန့ၣ် တဲဝဲ, ထီၣ်ဝဲလၢမုၢ်ထီၣ်တခီန့ၣ်လီၤနီၤ လဲၤနီၤ လဲၤ လဲၤ လဲၤနၤပှၤ မ့ၢ်ဘၣ်တဲလၢအဖုၣ်န့ၣ်နီၤ, ပှၤဒီးသးခွါတဝီဖျၢၣ်ဒီးအိၣ်ဒီးဖဲလဲၣ်နီၤ, တဲဝဲအိၣ်ဖဲမုၢ်ထီၣ်တခီဒီးမ့ၢ်လိၤဖဲလဲၣ်, လိၤဖဲလဲၣ်ဒုးထံၣ်ယၤတဘၣ်မးနၤ, သနာ်က့ဒုးလဲၤခးစီးဝဲပၠးတၢ်လီၤနီၤ, ထိဖိလံၤဖိသံၣ်ဖိဘါဖိဘၣ်ဃးလၢထိဂ့ၤဆီမံၤ တၢ်ဖိတၢ်လံၤအဆံးဆံးသ့ၣ်တဖၣ်န့ၣ်နီၤ, ကဒံကဒါန့ၣ် ကျိပူထီၣ်လံ, တဲဝဲကဒံကဒါန့ၣ် ကျိပူထီၣ်လံ, ပှၤမ့ၢ်ဘၣ်တဲလၢဖုၣ်န့ၣ် အီၣ်ဘၣ်ယဲတဲဝဲ လဲၤမံတ့ၢ်ဝဲကျဲတသီ တဲဝဲ တုၤလၢမုၢ်ဝါလီၤန့ၣ် ကွၢ်ကၠိဝဲန့ၣ်နီၤ ထံၣ်ဝဲဒၣ်သကိးတဝီလံနီၤ, သနာ်က့ဒုးတဝီဒုး ဒိၣ်ဒုးဒိၣ်ယဲနီၤ, သနာ်က့ဒုးမ့ၢ်သးခွါဒုးမ့ၢ်လဲၤသံကွၢ်သံဒိးညါဒုးပှၤကသ့ၣ်ညါလီၤနီၤ, သနာ်က့ကဘၣ်မ့ၢ်တဝီဖျၢၣ်လီၤ, ကွၢ်ကၠိကွၢ်ခိၣ်ကွၢ်ဃၢၤဒုးဃၣ်ဃၢၤဒုးတဝီဒီးအိၣ်နီတဘျီဘၣ်နၤ အဝဲဝံထီၣ်ဝဲကျိလၢဘံဘၣ်ခိၣ်န့ၣ်နီၤ ခဲန့ၣ်လၢလဲၤလီၤဝဲဖဲတဝီဃၢၤန့ၣ်ဝဲ, လဲၤလီၤဝဲဘူးဒီး ဘူးဒီးဘူးဒီးလီၤန့ၣ်နီၤ သံကွၢ်သံဒိးဝဲညီတဲဝဲ သံကွၢ်သံဒိးဝဲညီလီၤဒီး မ့ၢ်ဘၣ်တဲလၢဖုၣ်န့ၣ်နၤ, ခဲလီၤဒီး ပှၤတဲအီၤနီၤ ခဲအံၤနီၤသကိးဂၤဒုးတအိၣ်ဘၣ်နၤ တဲဝဲ လဲၤခိးခးဝဲဘီသိၣ် တဲဝဲ လဲၤခိးခးဝဲဘီသိၣ်န့ၣ် ဖဲလဲၣ်တီၤလဲၣ်တဲတဘၣ်ဘၣ်နၤတဲဝဲ, သနာ်က့ဒုးခဲအံၤတဝီသးပှၢ်ဒုး အိၣ်ဘှံးအိၣ်သါတချုးဘၣ်နီၤ ပဒူပတဝီအံၤဒီးပျံၤတၢ်ဖုးတၢ်ဒိၣ်မး ပူၤကွံာ်ဒုးတၢ်ကဲထီၣ်သးယဲတအိၣ်နီတဘျီဘၣ်နၤ ဖိဒိၣ်တဲဝဲ ခဲန့ၣ်ဘျီန့ၣ်နၤ မိၤဆိဖးဒိၣ် ဘီထိၣ်ပှၢ်န့ၣ်နီၤ တုၤလၢပှၤဒူဖိတဝီပူၤန့ၣ် တဲအီၤယါလီၤန့ၣ် တဲထီၣ်ကဲ မ့မ့ၢ်ဒ်န့ၣ်ဒီးသး အဟံၣ်န့ၣ်အိၣ်ဖဲလဲၣ်နီၤ မ့တမ့ၢ်ဘၣ်န့ၣ် တဝီသးပှၢ်န့ၣ် ဟံၣ်ဒုးနဲၣ်ယၤနီၤ ကလဲၤအိၣ်သကိးတဝီသးပှၢ်တဘျီဖိနၤ, ခဲဘျီဒီးပှၤလဲၤဆှၢအီၣ်တဝီသးပှၢ်အိၣ်န့ၣ်နီၤ ပှၤလဲၤဆှၢအီၣ်ဖဲတဝီသးပှၢ်အိၣ်ခါန့ၣ် တဝီသးပှၢ်န့ၣ် ကွၢ်လီၤဝဲန့ၣ် သ့ၣ်ညါဝဲလီၤ မိၤဆိဝဲဃုခးအီၣ်တၢ်မးနီၤ ဒီးဖျီၣ်ဖိဒိၣ်ဒ်ဒဲး အိၣ်ဆူၣ်အိၣ်ချ့နၤ ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤအံၤနၤ, သနာ်က့နတၢ်လဲၤခဲဒုး နကလဲၤဖးယံာ်နၤဖိဒိၣ်တဲဝဲ, တၢ်လဲၤဒုးလဲၤယံာ်ဘၣ်နၤဒ် တၢ်ဆိကမိၣ်ဒုးကဟဲလီၤဖဲတဝီဖျၢၣ်အံၤလီၤ သနာ်က့ဒုးတသ့ၣ်ညါသ့ၣ်ခီပှၤညီနီတဂၤဘၣ် သ့ၣ်ညါပှၤညီတအိၣ်တဂၤ သနာ်က့ဒီးကးဝဲပှၤဒူဖိတဝီ ကးဝဲဒိၣ်ဖုတဂၤအံၤဒီး တဲယၤလၢတအိၣ်ဘၣ်နၤတဲဝဲ အီကိးပၠးဝဲဒၣ်မံၤနီၤ မိၤဆိဝဲန့ၣ်ဧါ နသ့ၣ်ညါန့ၣ်တဲဝဲ အိၣ်ဝဲတဝီဖျၢၣ်ပူၤဒုး မိၤဆိဝဲတၢ်တဂၤန့ၣ်လီၤ. မ့ၢ်လီၤ တံၤတဂၤဒုး အဒီသကိးတံၢ်နီၣ်ဒီးယၤလီၤ. ပှၤတဂၤလၢပူၤကွံာ်လၢညါဒုး ဃုခးအီၣ်တၢ်လဲၤသကိး က့ၤသကိးဒီးသးန့ၣ်နီၤ မံသကိးအီၣ်သကိးဒုး မ့ၢ်ဒၣ်ပှၤတဂၤလီၤ. မုာ်လိာ်သးဒီးသးဂ့ၤမး သနာ်က့လီၤဖးအီၣ်သးဒုးအနံၣ်အလါယံာ်လံ. သနာ်က့ဒီးသးဟဲထီၣ်အိၣ်သကိးအီၤနီၤ မ့ၢ်သ့ဘၣ်ဒီးသးကဟဲထီၣ်အိၣ်လူၤအိၣ်ဃီၤဝဲတဝီဖျၢၣ်လဲၣ်ဒ် အိၣ်မ့ၢ်ဧါ တဝီသးပှၢ်န့ၣ်သ့ၣ်ညါဝဲတဘျီဃီလီၤ ဘၣ်မနုၤအဃိလဲၣ် တၢ်လၢမိၤဆိဖးဒိၣ်ဘီထိၣ်ပှၢ် ပကတဲမးနီၤ အသကိးတဂၤန့ၣ်နၤ မိၤဆိဖးဒိၣ်ဝဲတဝီဖျၢၣ်လၢပူၤန့ၣ်နီၤ ကွၢ်ဝဲမိၤဆိဖးဒိၣ်ဘီထိၣ်ပှၢ်ဒုး ကဘၣ်မ့ၢ်ပှၤကညီမူနီၢ်ယံလီၤဒီး ကဲဖိဒိၣ်ဧၢ ဟဲထီၣ်ဆ့ၣ်နီၤအိၣ်ဘှံးအိၣ်သါလၢအံၤနီၤ ဘၣ်သ့ၣ်ခဲမဟါဒုးကဟဲက့ၤကတုၤလီၤဖိဒိၣ်တဲဝဲ ဘၣ်ကိၢ်ဘၣ်ဂီၤတဂ့ၤ သနာ်က့ဒီးပကတဲပီၣ်တၢပီၣ်နီၤ တၢ်ဂ့ၢ်တၢ်ကျိၤခါဒုးဘၣ်လၢနဟဲဘၣ်ဖုးဘၣ်တီၤဒုးဘၣ်ပိာ်လီၤယံလီၤဖိဒိၣ်တဲဝဲ တၢ်ဂ့ၢ်ကီအိၣ်ဝဲလဲၣ်နၤတံၤတဲဝဲ ခဲလီၤမိၤဆိဖးဒိၣ်ဘီထိၣ်ပှၢ်န့ၣ် ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနၤ ခဲန့ၣ်တဝီသးပှၢ်န့ၣ် ပာ်လီၤန့ၢ်အီၤထံချီဖိတဘျုးတၢ်ယါမီၤထူမီၤခွါလီၤန့ၣ်နီၤ တဲဝဲ သနာ်က့ဒုးတမ့ၢ်ဒံးတၢ်ဂၤဘၣ်နၤ နသကိးဒုးခဲဒုးအဖိတဂၤလံ ဖိဒိၣ်နီၤ မိၤဆိတဂၤန့ၣ် အိၣ်ဖဲတဝီပူၤဒုးအါကိၢ်အါထါအီၤဒိၣ်မး အီၣ်ဘၣ်စုခံခီၣ်ခံဒုးပှၤတဂၤန့ၣ်လီၤ. ခံမံၤတမံၤနီၤန့ၣ်နီၤ ခဲဒုးတၢ်ဖံးတၢ်မၤအါတစဲးဖိနီၤ လဲၤခိးဝဲဘီသိၣ်တဒုန့ၣ်လၢ ဒဲန့ၣ်နီၤ မ့ၢ်ခးဝဲတန့ၢ်ဧါတန့ၢ်ဧါတဲတဘၣ်ဘၣ်. သနာ်က့ဒီးဘၢၣ်စၢၤဒုးဖးယံာ်ညါနၤ ဘၣ်မနုၤဃိလဲၣ်န့ၣ်နီၤ ပတဝီပူၤဒုးပူၤကွံာ်ဒုး တၢ်ဂ့ၢ်ကဲထီၣ်သးယါတအိၣ်နီတဘျီဘၣ်နၤ ဖိဒိၣ်တဲဝဲ တၢ်ဂ့ၢ်ကဲထီၣ်သးဒ်လဲၣ်န့ၣ် တံၤကတဲပၠးနၤနီၤ. ခဲလီၤန့ၣ် တဝီသးပှၢ်န့ၣ် တဲထီၣ်ဝဲမိၤဆိဖးဒိၣ်ဘီထိၣ်ပှၢ်ဒ်လဲၣ် တၢ်ဂ့ၢ်ဝဲန့ၣ် ဖိဒိၣ်ဧၢနီၤ ဒိၣ်ဖုတဂၤ တၢ်တနၤန့ၣ် ဘၣ်လၢလါပှဲၤပှၢ်ဆဲးခိၣ်ထံ လါပှဲၤပှၢ်ဆဲးခိၣ်ထံဘျီန့ၣ် တဲဝဲနီၤ အဝဲန့ၣ်နၤ အိၣ်ဝဲဖဲအဒဲန့ၣ်တဲဝဲ အိၣ်ဝဲဖဲအဒဲန့ၣ် ဘူးဒီးထံကျိဖိတဘိလီၤယံၤ တဒူၣ်တဆံးယံၤဘၣ်. ခီတုၤလီၤတဲဝဲ ဃုအီၣ်ဒံၣ်ဃုအီၣ်ညၣ် ညၣ်ဒံၣ် ညၣ်သ့ၣ်ဒံၣ်သ့ၣ်ပီမးတဲဝဲ အဝဲလဲၤမံဝဲလၢအဒဲန့ၣ်နီၤ ကၢ်ဃံဝဲတၢ်ညၣ်အဆၢကတီၢ်န့ၣ်နီၤ သနာ်က့န့ၣ် အမါန့ၣ်ဟးက့ၤလီၤ အမါန့ၣ်ကိးဒၣ်အဖိန့ၣ်ဟးက့ၤလီၤ အကစၢ်န့ၣ်ကမံတ့ၢ်လၢဒဲန့ၣ်နီၤ သနာ်က့န့ၣ်နၤ တုၤလၢမုၢ်ဆ့ၣ်ဝါလီၤန့ၣ် တဲဝဲတထံၣ်လၢဟးက့ၤလၢၤဘၣ်နီၤ သနာ်က့န့ၣ် အမါန့ၣ်အိၣ်ခိးအီၤဒီးနံၤညါတုၤလၢမုၢ်ဟါန့ၣ် ထံၣ်ပၢၢ်နီတယုၢ်ဘၣ် တုၤလၢမုၢ်ဝါလီၤဒီး ဘၣ်ကိၢ်ဘၣ်ဂီၤလီၤယံၤ အမါန့ၣ် ကိးသးဒီးအဖိဒီးလံၤဒီးလဲၤကွၢ်ဝဲအီၤန့ၣ်နီၤ လဲၤကွၢ်ဝဲအီၤန့ၣ် တဲဝဲနီၤ ပှၤထံၣ်ကန့ၢ်ဘီသိၣ်ခီၣ်လီၢ်လီၤနီၤ ထံၣ်ဘီသိၣ်ခီၣ်လီၢ်န့ၣ်နီၤ ညၣ်ကူညၣ်ကၢ်မ့ၢ်မ့ၣ်အူပူၤဧါ တဲတဘၣ်ဘၣ်တဲဝဲ ခွံခွါဘံဘူဖးကၢ်သးဝဲန့ၣ်နီၤ ထံၣ်ဝဲတၢ်သွံၣ်ယွၤလီၤကျိၤန့ၣ် အမါန့ၣ်သးလဲၤထံၣ်စှၢကလာ်ဒီးအဖိန့ၣ်နီၤ မ့ၢ်လဲၤပျးဝဲကဘူးဧါနၤ တၢ်လီၤတူၢ်လီၤဆီမ့ၢ်တၢ်ကဲထီၣ်သးသးဝါမံၤမံၤနၤ အဖိန့ၣ်တဲထီၣ်ဝဲလဲၤအီၤ တဘၣ်နီတမံၤဘၣ် မုၢ်ဆါဃီလီၤမးနီၤ လဲၤကွၢ်ဝဲတဘူးတယုၢ်လီၤန့ၣ်နီၤ ထံၣ်ဝဲပှၤဖုပှၢ်တဂၤကၠိၣ်လီၤ တဲဝဲနီၤ အညၣ်ဒုးအိၣ်ဒံးပူၤစဲးပူၤစဲးဒံးနီၤ ပှၤကွၢ်မးတဘူၣ်လၢၤဘၣ်နၤ ဖိဒိၣ်ဧၢတဲဝဲ သနာ်က့တံၤဒုးနၢ်ဟူလၢပှၤဒူဖိတဝီလဲၤကွၢ်လဲၤထံၣ်ဝဲန့ၣ် မၤဘူးတဘူၣ်ဘၣ်နီၤ သနာ်က့ဟဲက့ၤတဲကျၢၤဘၣ်က့ၤဝဲမီၤဆိဖဲ ဒီးသကိးဂၤတဲဝဲဖီၣ်စိဂ့ၤမၤစိနီတမံၤဂ့ၤနီၤ အိၣ်ခိးဝဲန့ၣ်နၤ န့ၢ်ဝဲတသီလံ သနာ်က့တၢ်လီၤတူၢ်လီၤဆီကဲထီၣ်သးနီတမံၤဘၣ်နၤ ဖိဒိၣ်တဲဝဲ သနာ်က့ဒုး ဘီသိၣ်ဒုးဘၣ်ဒီးဘီသိၣ်ဖါတံၢ်ဧါ တဲတဘၣ်ဘၣ်နၤ တုၤလၢဟဲလီၤအီၣ်ပှၤကညီလၢဃုာ်ဒဲခါဒုး တမ့ၢ်ဘီသိၣ်ကလီကလးဘၣ်နၤ ဖိဒိၣ် ခဲန့ၣ်ဘျီန့ၣ် မီၤဆိဘီထိၣ်ပှၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီလီၤန့ၣ် သနာ်က့ဒီး သးဒုးသးသူၣ်ဆူၣ်သးဂဲၤလၢ ကလဲၤအိၣ်ခိးစၢၤသးသကိးယဲနၤ ဒ်တဲဝဲ တမံၤတမံၤဒီး မ့ၢ်နဒုးနဲၣ်သးလီၢ်ကျဲဘၣ်ယၤဃုာ်ဒဲတၢ်လီၢ်တၢ်ကျဲအိၣ်ဖဲလဲၣ် သနာ်က့သးကလဲၤကွၢ်တဘျီဖိနီၤ သနာ်က့ဒုးဘၣ်နီတမံၤဘၣ်နၤ ဖိဒိၣ်တဲဝဲ တကၠိၣ်ဒီးဟဲက့ၤတုၤလီၤတဲဝဲ ခဲန့ၣ်ဘျီန့ၣ်ဒီး မီၤဆိဖးဒိၣ်ဘီထိၣ်ပှၤန့ၣ် သ့ၣ်ညါဝဲဘၣ်မနုၤဃိလဲၣ်နီၤ တၢ်လၢအသကိးမီၤဆိတဂၤန့ၣ် ဃုခးအီၣ်ဒၣ်ဒ်သိးပူၤကွံာ်လၢညါန့ၣ်နီၤ တၢ်တမံၤမံၤလၢ ဆၢမုၢ်လၢ်လၢအိၣ်ခိးနီၤ တန့ၢ်ဘၣ်န့ၣ် တဟဲက့ၤဘၣ် တန့ၢ်ဘၣ်န့ၣ်နီၤ ပှၤတဟ့ၣ်တဆူဘၣ် never give up သ့ၣ်မၤတဲနီၤ တဟ့ၣ်ဆူနီတဘျီညါန့ၣ် ခဲန့ၣ်ဘျီန့ၣ်နၤ ဘီထိၣ်ပှၤတဲထီၣ်ဝဲတမ့ၢ်ဘၣ် တံၤဧၢ သနာ်က့သးသကိးဒုးသးသ့ၣ်ညါသးလီၤမးနီၤ ပအီၣ်သးခံဒီးသးလၢညါန့ၣ် ဖိသၣ်ခါခါလၢတချုးအမါအိၣ်ဘၣ်န့ၣ် သးသ့ၣ်ညါသးလီၤ တၢ်တမံၤမံၤလၢပဒီသကိးခံဂၤအံၤ မ့ၢ်အိၣ်ခိးမ့ၢ်ဂ့ၤ တၢ်ဖိတၢ်လံၤမံၤဂ့ၤမံၤဂ့ၤ အိၣ်ခိးမီမ့ၢ်ဂ့ၤနီၤ တၢ်ဖိတၢ်လံၤတန့ၢ်အီၣ်ဘၣ်န့ၣ် ပတဟးက့ၤဘၣ် တဟ့ၣ်ဆူဘၣ် တံၤဧၢ ပကမၤတုၤလၢန့ၣ်လီၤ သနာ်က့န့ၣ် သးကလဲၤနီၤ တဲပၠးသး ဘၣ်ကိၢ်ဘၣ်ဂီၤနီတမံၤတဂ့ၤနီၤ သးမ့ၢ်လဲၤန့ၣ် ဘၣ်သ့ၣ်သ့ၣ်တယံာ်တမီၢ်ဘၣ်န့ၣ် ဘီသိၣ်န့ၣ်ကန့ၢ်လီၤနီၤ ကဘၣ်ခးသံလီၤ တၢ်လၢဘီသိၣ်အီၣ်ပှၤကညီယါအံၤ တံၤဧၢ ကဲထီၣ်တၢ်တဂ့ၤတဝါဘၣ်သ့လီၤ ပှၤတဝီသးပှၢ်ကနၣ်ဒီးပှၤတဂၤတဲတၢ်န့ၣ် အိၣ်ဒီးဟ့ၣ်နီၤ တဲတၢ်န့ၣ်သညူသပှၢ်လီၤနီၤ အိၣ်ဒီးကံၢ်အစီလီၤန့ၣ်နီၤ တဝီသးပှၢ်တဲဝဲဒ်လဲၣ်န့ၣ် ကဲဖိဒိၣ်မ့မ့ၢ်ဒ်န့ၣ်နီၤ တံၤကလဲၤနဲၣ်ပၠးနၤကျဲတီၤလိာ်တၢ်ဝဲန့ၣ်ဝဲန့ၣ်နီၤ သနာ်က့တံၤတလဲၤတဘူၣ်ဘၣ် တံၤကနဲၣ်ကၠိနၤယဲလီၤ ဖဲတဝီဃၢၤန့ၣ် ကဲ မ့မ့ၢ်ဒ်န့ၣ်ဂ့ၤလံနီၤ မီၤဆိဖးဒိၣ်ဘီထိၣ်ပှၤန့ၣ် အီၣ်ထီၣ်ဝဲဒီးတဘျုးတမီလီၤန့ၣ်နီၤ တဲထီၣ်ဝဲတဝီသးပှၢ်န့ၣ် ကဲ ပကလဲၤလီၤတံၤဧၢ ဂ့ၤလံ ဖိဒိၣ်ဧၢ ပိာ်ထီၣ်တံၤခံတဲဝဲ ကိးထီၣ်သးဒီးတဝီသးပှၢ်ခံဂၤန့ၣ်နီၤ ထီၣ်ဝဲဖဲတဝီဃၢၤနီၤ တုၤဖဲကျဲတဘိလီၤန့ၣ် တဝီသးပှၢ်တဲထီၣ်ဝဲဒ်လဲၣ် လဲၤလိၤလိၤနီၤ ဖိဒိၣ်ဧၢအံၤ နလဲၤမ့ၢ်တုၤန့ၣ် နကတိၤဝဲဒၣ်ပှၤဒဲတဖျၢၣ်န့ၣ်နီၤ ဘၣ်သ့ၣ်သ့ၣ်ဒုး ပှၤသ့ၣ်တဖၣ်အိၣ်ခိးတၢ်ဒုးဖဲလဲၤတီၤလဲၤဒုးတဲတဘၣ်ဘၣ်. ခဲန့ၣ်ဘျီန့ၣ် မီၤဆိဖးဒိၣ်ဘီထိၣ်ပှၤန့ၣ် တဲထီၣ်ဝဲဂ့ၤလံ တံၤဧၢ ဘၣ်ကိၢ်ဘၣ်ဂီၤနီတမံၤတဂ့ၤနီၤ တၢ်ဘျုးတၢ်ဖှိၣ်လီၤလၢတဘျီညါန့ၣ် ဟဲဆှၢဒီးနပျးယၤကျဲတၢ်လီၢ်တၢ်ကျဲဝဲအံၤနီၤ တဝီသးပှၢ်န့ၣ် ပျံၤတၢ်ဖုးတၢ်ကနီၤနီၤဒိၣ်ကစုစုလီၤ တဲဝဲထိလီၤခိၣ်ဒီးဟဲက့ၤကရီဝဲလီၤနီၤ. မီၤဆိဖးဒိၣ်ဘီထိၣ်ပှၤန့ၣ်နီၤ ဘီၣ်လီၤဝဲကျိလၢပံၤပၢ်ခိၣ် ကၠီၤထီၣ်ဝဲကျိလီၤန့ၣ် ခီလီၤဝဲဖဲကျဲတဘိန့ၣ်လီၤ. ပိာ်ထီၣ်ဝဲကျဲတဘိန့ၣ်နၤ ပိာ် ပိာ် ပိာ်လီၤပိာ် ပိာ်လီၤပိာ်လီၤ ပှၤကၠိလီၤန့ၣ် ကွၢ်ကၠိဝဲဒဲဖျါလံလၢတၢ်ကပၤလိၤန့ၣ်ဃဲနီၤ. လဲၤဝဲဘူးဒီး ဘူးဒီး ဘူးဒီးလီၤန့ၣ်နီၤ ကွၢ်ကၠိဝဲခဲန့ၣ်ဃဲဒၣ် ဒ်သိးတဝီသးပှၢ်တဲတမံၤန့ၣ် တဲဝဲ တၢ်သွံၣ်ဃ့ထးလီၢ်အိၣ်လီၤ လီၢ်လံၤဖီဃးလံတဲဝဲ. သနာ်က့န့ၣ်နၤ ဒဲလွဲၢ်ဒုး လီၤဂာ်ဒ်သိးပကတဲမးနီၤ ပှၤတကတဲာ်ကတီၤဝဲဘၣ် မ့ၢ်ဆီမံၤထီၣ်ဝဲအီၣ်ဆၣ် မ့ၢ်ယံာ်အသံၣ်ဘါထီၣ်ဟံၣ်ထီၣ်ဒဲပူၤဧါ တဲတဘၣ်ဘၣ်တဲဝဲ. မီၤဆိဖးဒိၣ်ဘီထိၣ်ပှၤန့ၣ် လူၤစၢ်လီၤကွၢ်ဖဲန့ၣ် ကယီ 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 ကယီနီၤ တၢ်လီၤတူၢ်လီၤဆီတအိၣ်နီတမံၤအလီၢ်န့ၣ်နီၤ. ခဲန့ၣ် မီၤဆိဖးဒိၣ်ဘီထိၣ်ပှၤန့ၣ် ခးပၢၢ်ထီၣ်ဝဲကျိတထံၣ်နီၤ တကိးကၠိဝဲသကိးဘၣ်. မ့ၢ်ကိးကၠိဝဲသကိးန့ၣ်နီၤ ဘၣ်ယိၣ်လၢ ဘီသိၣ်တၢ်ဖိတၢ်လံၤအီၣ်ဝဲပှၤကညီတဂၤန့ၣ် မ့ၢ်နၢ်ဟူပှၤကညီကလုၢ်န့ၣ် အဝဲသ့ၣ်န့ၣ် ကစီၣ်ဝဲကယီကယီမးနီၤ. အဝဲဂီၤထီၣ်ကၠိကျိလၢမူခိၣ်န့ၣ်နီၤ ခွဲးထီၣ်တထံၣ်နၤ ပူထီၣ်လံနၤဧၢနီၤ. ပှၤတုၤလၢပူလီၤန့ၣ်နၤ မီၤဆိဖးဒိၣ်ဘီထိၣ်ပှၤန့ၣ်နၤ ဆ့ၣ်နီၤအိၣ်ခိးတၢ်ဖဲဒဲန့ၣ်ဃဲနီၤ တံၤလီၤဝဲကျိဝါဝါလီၤန့ၣ်နၤ. ပှၢ်တကၠိလီၤနၤ တဲဝဲဒၣ် ပှၤပၢၢ်ထီၣ်တဂၤနီၤ. ပှၤပၢၢ်ထီၣ်တဂၤအံၤ တဲဝဲဒၣ် ကၠီၤဝဲဒီးဘီဖးထီတဘ့ၣ်နီၤ ဟဲက့ၤဝဲကၠီၤဖု ကၠီၤဖု ကၠီၤဖု ကၠီၤဖုနီၤ ကွၢ်ကၠိဃီၤဝဲဒၣ်မိၤဆိဖးဒိၣ်ဘီထူၣ်ပှၤန့ၣ် က့ၤဝဲတဘူၣ်ဘူၣ်တဘူၣ်ဘူၣ်နၤ. မိၤဆိဖးဒိၣ်ဘီထူၣ်ပှၤန့ၣ် ကိးကၠိအီၤဘၣ်နီၤ ဝါကၠိ ဝါဃီၤစုလၢအအိၣ်န့ၣ်နၤ. တၢ်န့ၣ်လၢသးပူၤန့ၣ် တဲဝဲဒိၣ်ဖု ဟးက့ၤအီၤ တဘၣ်နီတမံၤဘၣ်ယဲန့ၣ်မ့ၢ်နီၤ. အဝဲက့ၤတဘူၣ်ဘၣ် ပှၤတဂၤန့ၣ်တဲဝဲ ထံၣ်ဝဲမိၤဆိဖးဒိၣ်ဘီထူၣ်ပှၤကၠီၤဒီးကျိတခိၣ်လီၤန့ၣ် အဝဲဘျံးခိၣ်န့ၣ် အဝဲက့ၤလၢပှၢ်ပူၤန့ၣ် အဝဲက့ၤလၢပှၢ်ပူၤလီၤန့ၣ်နီၤ တကၠိန့ၣ်ဖးယံာ်ပူၤညါတဲဝဲ ပၢၢ်ထီၣ်လံနီၤ ပၢၢ်ထီၣ်အိၣ်ခံဂၤသၢဂၤယံၤတဲဝဲ ပၢၢ်ထီၣ်တကၠိဒီးပၢၢ်ထီၣ်ဒီးတဂၤခံဂၤလီၤနၤ ပှၤဒီးဘီဒီးဃဲဒီးကွၢ်နီၤ လၢအကျါန့ၣ် ကျိအိၣ်တဂၤနီၤ. ကျိအိၣ်တဂၤန့ၣ် ခးချ့ထီၣ်ဘၣ်ဘၣ်လီၤန့ၣ် ဟဲက့ၤဝဲဘူးဒီး ဘူးဒီးဘူးဒီးန့ၣ်နၤ. မိၤဆိဖးဒိၣ်ဘီထူၣ်ပှၤန့ၣ် ကွၢ်ဃီၤဝဲမိၢ်မိၢ်နီၢ်နီၢ်န့ၣ် ဘၣ်ဝဲ သကိးလၢအဲၣ်လိာ်သးကွံလိာ်သး မိၤဆိကဒဲကဒဲလီၤနီၤ. ပှၢ်ကၠိလီၤနၤဧၢ, အသကိးန့ၣ်ကိးကၠိလီၤနၤ. ဝ့ၢ်ဖျီခွါန့ၣ်တုၤလံ အံၤဒီးတယၤတဘၣ်လဲၣ်ဒၣ်အံၤ, ပှၤတဲတဘၣ်ဝဲခွါဧၢ, ဝဲဒုး ဟဲပိာ်နခံလီၤနီၤ, ပှၢ်မၤခီချံမးနၤ. ခဲန့ၣ် မိၤဆိဖးဒိၣ်ဘီထူၣ်ပှၤန့ၣ် တဲထီၣ်က့ၤဝဲ အခွါန့ၣ်မ့ၢ်နီၤ, ကဲခွါဧၢ, အဝဲဒီးဟဲမၤစၢၤနၤလီၤခွါတဲဝဲ, သနာ်က့ဒီးတၢ်ဂ့ၢ်တၢ်ကျိၤဝဲဒုး ယသ့ၣ်ညါမုာ်နီၤ တဝံၣ်တဝးဖိ အီၣ်မ့ၤဧါနၤ, က့ၤထီၣ်တုၤဝဲဒဲလီၤပာ်လီၤဝဲနီၤ ထၢၣ်ဖိမီၤဖိလီၤန့ၣ် အသကိးန့ၣ်တဲဝဲကဲခွါဧၢ, နဟဲတုၤဖးယံာ်လံဧါဒၣ်အံၤ, ဟဲတုၤဒုးန့ၣ်တကၠိဖိလံဧါခွါတဲဝဲ. အဝဲဒုး ဒ်သိးနဟဲမၤစၢၤယၤဒ်သးခုလီၤ, ယထံၣ်ထီၣ်နၤဒ်သူၣ်ခုသးခုတပှၢ်လီၤနၤခွါဧၢ, ဒ်သိးဃုခးထီၣ်ညီနုၢ်အသိးဒုးသ့ၣ်ညါလီၤ. အဝဲမ့ၢ်တၢ်ဖံးတၢ်မၤတခိၣ် ယမ့ၢ်တဝံၤတတဲာ်ဘၣ်ဒုး သးတက့ၤလၢတဝီပူၤဘၣ်, ဘၣ်မနုၤအဃိလဲၣ်, အဝဲဒုးမ့ၢ်ဝဲ နီၣ်ဂံၢ်တၢတၢလီၤနီၤ ကဘၣ်ကွၢ်ကျဲၤလီၤနီၤ. ခဲန့ၣ်ဘျီန့ၣ်နီၤ မိၤဆိဖးဒိၣ်ဘီထူၣ်ပှၤန့ၣ် ဒ်သိးတဲန့ၣ်မ့ၢ်လီၤခွါဧၢ, တဝီသးပှၢ်တဲပၠးဒုး တၢ်ဂ့ၢ်တၢ်ကျိၤဝံၤလၢာ်လံနီၤ. အီၣ်မ့ၤဧါ, အီၣ်မ့မ့ၢ်ဒ်န့ၣ်ဒုးဂ့ၤလီၤခွါဧၢ. အဝဲအံၤလီၤတူၢ်လီၤဆီရၤမးခွါဧၢနီၤ, သနာ်က့ဒီးပူၤကွံာ်လၢညါန့ၣ်နီၤ, ပထီၣ်ဝဲတၢ်မၤလိပိာ်အီၣ်သူၣ်ကံၢ်သးပှၢ်ခံဒီး ဘီသိၣ်ဒုးသ့ၣ်ညါလီၤ, လီၤကီအီၣ်ဆၣ်ဘီသိၣ်သ့ၣ်တဖၣ်အံၤနီၤ. သနာ်က့န့ၣ် တထံၣ်လၢၤပၢၢ်ထီၣ်လၢၤဘၣ်နီၤ, မ့ၢ်အီၣ်ဝဲဘျဲလံဧါ တဲဘၣ်ဝဲ ပှၤကၠိကိးဒ်န့ၣ် နတနၤခံနၤလံခွါဧၢတဲဝဲ. အီၣ်မ့ၤဧါ, မ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤခွါတဲဝဲ. နနာ်အီၣ်တခွါတဘူးလီၤမ့ၢ်ဧါ, နာ်အီၣ်နၤဘူးဝဲခွါတဲဝဲ. ကဲခွါဧၢ, မ့မ့ၢ်ဒ်န့ၣ်ဒုး ပမၤယံာ်မၤနီၢ်ဒီးသ့ဘၣ်ဝဲ, ပကအီၣ်န့ၢ်မ့ၤဆွ့မ့ၤဆီ တၢ်ဘူၣ်တၢ်စၢၤလီၤဒီး ပကဖျိးလၢဒဲဖိကၠီလီၤတဲဝဲ. ခဲန့ၣ် ဃဲလီၤအီၣ်ဝဲမ့ၤဘိၣ်ထံဘိၣ်လီၤန့ၣ်နီၤ, ခဲလီၤဒီး အဝဲထိးလီၤခိၣ်လၢ ပကတဲမးအိၣ်ခိးခးဝဲဘီသိၣ်အိၣ်ဒီးဒဲဖိကၠီန့ၣ်တဲဝဲ, ထိးလီၤခိၣ်လီၤလဲၤနၤ လဲၤတုၤဖဲတဘိဒံးလီၤန့ၣ် မိၤဆိဖးဒိၣ်ဘီထူၣ်ပှၤန့ၣ် တ့ထီၣ်ဝဲဒၣ် မၤသးနၢထီၣ်ကယီကယီနီၤ, တၢ်သီခံသီလီၤန့ၣ်နီၤ, ပှၤကၠိတကုာ်န့ၣ်အိၣ်ဖဲလဲၣ်တဲဝဲ. ပှၤမၤဘူးတဂ့ၤခွါဧၢ, ခဲကီးကနၢဘၣ်စုလီၢ်ခီၣ်လီၢ်ဒုးဟဲလၢၤဘၣ်နၤ, ဘၣ်ကိၢ်ဘၣ်ဂီၤတဂ့ၤခွါ, တနံၤညါဒုးပကမၤက့ၤလၢဝံၤလီၤ, မ့ၢ်တဝံၤဧါဒုး တအိၣ်ဘှံးအိၣ်သါဘၣ်ဘၣ် ဒ်အံၤသ့ၣ်ညါလံ. ခဲန့ၣ်ဘျီန့ၣ် အသကိးန့ၣ်နီၤ တတဲအတဲပူၣ်အီၤဘၣ်, တဲထီၣ်ဝဲခွါဧၢ, ကွၢ်လၢနမၤဘၣ်လီၤနီၤ, သးဒုးသးပာ်ဒိၣ်ပာ်ထီဒီးပာ်ကဲဘၣ်နၤလီၤ. မိၤဆိဖးဒိၣ်ဘီထူၣ်ပှၤန့ၣ် လဲၤဃီၤဝဲပှၤကၠိန့ၣ်နီၤ, လူၤဃုကဒံလူၤဃုကဒါန့ၣ် ထံၣ်ဝဲလီၤ. ပှၤကွၢ်မးတဘူၣ်ဘၣ်နီၤ, ဘီသိၣ်အီၣ်ဒုးအိၣ်တ့ၢ်တက့ၢ်တခီလံတဲဝဲ. မိၤဆိဖးဒိၣ်ဘီထူၣ်ပှၤန့ၣ် လဲၤတုၤဝဲဖဲလီၤန့ၣ် မၤဝဲဒ်လဲၣ်န့ၣ်တဲဝဲနီၤ, အဝဲဟံးန့ၢ်ဝဲဘျါအ့ၣ်တစိၤလီၤန့ၣ် အဝဲရိးထီၣ်ဝဲတၢ်အူတၢ်ပီလံနီၤ. အဝဲရိးထီၣ်ဝဲတၢ်အူတၢ်ပီစဲးအူလီၤန့ၣ်နီၤ, အဝဲဘှဲၣ်လီၤဝဲဘျါအ့ၣ်ဝဲပှၤကၠိတကိးန့ၣ်အလိၤန့ၣ်တဲဝဲ, ဘှဲၣ်လီၤဝဲဝးတရံးဝးဝးလီၤန့ၣ်နီၤ, တ့ဟးက့ၤဝဲဃဲနီၤ, ကဲခွါဧၢ, တနၤညါဒုးခးဘၣ်လံ. သနာ်က့တၢ်မ့ၢ်လီၤတူၢ်လီၤဆီဘၣ်သုတမံၤမံၤန့ၣ် နၤအီၣ်ကြီတဂ့ၤအီၤ ဒိၣ်ဖုသ့ၣ်ဧၢနီၤ, မၢလီၤစိဝဲသကိးလၢ လဲၤခိးတၢ်ဒီးဝဲသ့ၣ်ပှၤဒူဖိတဝီဖိသ့ၣ်တဖၣ်န့ၣ်တဲဝဲ. တ့ကျၢၤဘၣ်ဝဲဒ်န့ၣ် မိၢ်မိၢ်နီၢ်နီၢ်လီၤန့ၣ်နီၤ, ကနၣ်ဒီးမုၢ်လီၤယဲၢ်ဘီလီၤန့ၣ် ထီၣ်ဝဲလၢသုးက့ၤန့ၣ် အိၣ်ခိး အိၣ်ခိးနီၤ, ပှၤဆူမးနၤဧၢ ဘီသိၣ်န့ၣ်တဲဝဲ. ဘၣ်ဝဲဒီး မိၤဆိဖးဒိၣ်ဘီထူၣ်ပှၤတၢ်အူတၢ်ပီလီၤန့ၣ် တဲဝဲ အိၣ်ဆိးဝဲတသ့လၢၤဘၣ်, မုၢ်လီၤနုာ်ဖဲကစၢၢ်ချၢလီၤ, မုၢ်တဟါဒံးဘၣ်, ပၢၢ်ထီၣ်လံ တဲဝဲ. ပၢၢ်ထီၣ်န့ၣ်နီၤ ဘၣ်လၢဒိၣ်ဖုတဂၤဒီးယံၤ တဲဝဲ ကအိၣ်ဝဲ 30 ဘျဲၣ်ဘျဲၣ်နီၤယံၤလီၤနီၤ, ဟဲဝဲဘူးဒီး ဘူးဒီး ဘူးဒီး ဘူးဒီးနီၤ, ပှၢ်ပှၤတဂၤန့ၣ် ကိးဘိမ့ၢ်ဂ့ၤ အစုလၢ်ခီၣ်လၢ်န့ၣ် ဆဲးဝဲမတၤဒုးယီၢ်လဲၣ် တဲတဘၣ်ဝဲတဲဝဲ, အဝဲသ့ၣ်ကွၢ်တဖျါဘၣ်နီၤ, ဟဲဝဲဘူးဒီး ဘူးဒီး ဘူးဒီးလီၤဂာ်ဒ်သိးကွၢ်ခိၣ်ကွၢ်ဃၢၤဝးဝးဝးနီၤ, အိၣ်ပတုာ်ဝဲဖံးအဝဲယံၤနၤ, ပှၤကၠိမိၤဆိဖးဒိၣ် ဘီထူၣ်ပှၤန့ၣ် သ့ၣ်ညါဝဲလံနၤဧၢ, သီၣ်တဂ့ၤဟီၣ်အံၤ အဝဲအံၤန့ၣ် ကဘၣ်မ့ၢ်တၢ်ဒုးလီၤ, ဃၣ်ဃၢၤတအိၣ်နီတမံၤဘၣ်, ပှၤဝဲဘၣ်ဝဲဒီးယဖီၣ်တရံးတၢ်မၤဂီၤလံ, ပှၤဒုးဟဲဘၣ်ဒုးအိၣ်တသ့ဘၣ်နၤ. အဝဲဟဲဘူးဒီး ဘူးဒီး ဘူးဒီးန့ၣ် တသီၣ်တသဲဘၣ် တဲဝဲ, တသီၣ်သဲလီၤန့ၣ် ဟဲတုၤဝဲပှၤကၠိဃၢၤန့ၣ်ဃဲတဲဝဲ. ဟဲတုၤဝဲပှၤကၠိဃၢၤလီၤန့ၣ် ကွၢ်လီၤပှၤကၠိတကျီၢ်န့ၣ်ဃဲနီၤ, လူၤစၢ်တရံးဝဲဖံးအဝဲယံၤလီၤန့ၣ် ထိးလီၤခိၣ်လၢပှၤတ့ထီၣ်ဒဲဖိကၠီန့ၣ်နၤ. ခဲဘျီန့ၣ်နီၤ ကွၢ်ထီၣ်ကၠိတၢ်လၢသ့ၣ်ခံန့ၣ် ပှၤမဲာ်သၣ်အိၣ်မးလံဟဲနၤဧၢ, မဲာ်သၣ်မၢမးတဲဝဲ ပှၤကညီလီၤနီၢ်ကီၢ်န့ၣ်နီၤ, သနာ်က့အဝဲလိၣ်သး လၢပှၤကညီဘီသိၣ်မးနီၤ. တဲထီၣ်ဝဲမိၤဆိပှၤဒိၣ်ပှၤထီၣ်ပှၤဒီးဒိၣ်ဖုသ့ၣ်တဖၣ်န့ၣ်ဒီး ပှၤဒူဖိတဝီဝဲဒ်လဲၣ်န့ၣ်, ဒီးဘျီ သုဒၣ်အံၤ သုပှၤဒူဖိတဝီဖိသံဒီး သုဒၣ်အံၤသုပာ်ယဲလၢ သုအိၣ်ဒူတဝီဖဲလဲၣ် တဲပျးဝဲယၤဒ် သုတဝီသးပှၢ်အိၣ်ဖဲလဲၣ်, ကံလီၤ လဲၤတဲပျးကွၢ်န့ၢ်ယၤသုတဝီသးပှၢ်အံၤ, သုတၢ်ပာ်လံၤပာ်ကဲတအိၣ်လဲၣ်, ဒီးသုအိၣ်လၢသ့ၣ်ခံသုမၤမတၤလဲၣ်အံၤ, တၢ်တအိၣ်နီတမံၤ ပှၤကၠိတကဒီးအုၣ်ထီၣ်ပိာ်အီၤလၢာ်လံဒီး ပှၤသံနီၤ သုပာ်နၢ်စံၣ်နၢ်ကၠိယါတဂ့ၤဘၣ်. ကဲထီၣ်တၢ်တဂ့ၤဝီတဝါဘၣ်သ့နီၤ. လၢကဲထီၣ်တၢ်တဂ့ၤတဝါဘၣ်သ့လီၤန့ၣ် တၢ်လၢမိၤဆိဖးဒိၣ်ဘီဒိၣ်ပှၤန့ၣ် တၢ်ပှၤကညီတၢ်လဲၤခီဖျိအိၣ်ဝဲနီၤ, ကျိပာ်အိၣ်လီၤလံနၤဧၢနီၤ. ပှၤလၢကျိပာ်အိၣ်လီၤန့ၣ် မိၤဆိဖးဒိၣ်ဘီဒိၣ်ပှၤန့ၣ် တဲထီၣ်ဝဲ ခွါဧၢခးနီၤ. လၢခွါဧၢခးလီၤန့ၣ် ဒီးပှၤကညီတဂၤဒၣ်တမ့ၢ်လၢပှၤကညီလၢ တဲဝဲ မုၢ်န့ၣ်ဖီလီၤနုာ်လီၤနီၤ, ပှၤဂဲၤပျုၢ်ဂဲၤဆှးဝဲဒ်န့ၣ် တဲဝဲ ကဲထီၣ်က့ၤဝဲသတူၢ်ကလာ်န့ၣ် ဘီသိၣ်ဖးတအံၤတဒုနၤ တဖိထီၣ်လၢသ့ၣ်ခံန့ၣ်ဝဲ, တဖိထီၣ်ဝဲလၢသ့ၣ်ခံလီၤန့ၣ် ပှၤဒိၣ်ဖုသ့ၣ်တဖၣ်န့ၣ် ကွံာ်လီၤဝဲဒီးဘီန့ၣ် တဘၣ်နီတမံၤဘၣ်နၤ, မိၤဆိဖးဒိၣ်ဘီဒိၣ်ပှၤဒိၣ်ဖုန့ၣ်နီၤ ကဝီၤလီၤကျိန့ၣ် ပာ်အိၣ်လီၤလံနၤဧၢနီၤ. လၢပာ်အိၣ်လီၤလီၤ မိၤဆိဖးဒိၣ်ဘီဒိၣ်ပှၤန့ၣ် တ့လီၤကျိဝံၤလီၤယဲလံနီၤ, ဟဲထီၣ်ဝဲဘူးကတုၤလံတဲဝဲ, ပှၤမ့ၢ်တုၤဒုး တုၤဒဲဖိကၠီပူၤဒုး ဖျီၣ်ခံလီၤလိၤနီၤ. မိၤဆိဖးဒိၣ်ဘီဒိၣ်ပှၤန့ၣ်နီၤ ကဝီၤလီၤဝဲတီတီ မဲာ်တူၢ်ခိၣ်ဒီးမဲာ်တူၢ်ခိၣ်န့ၣ် တလိၣ်ထိထဲစုမုၢ်န့ၣ် ပာ်အိၣ်လီၤဝဲဒ်န့ၣ် ဘီသိၣ်န့ၣ် ကိးပသူဝဲဒ်သိးတၢ်ဆူးတၢ်ဆါဘၣ်လီၤန့ၣ် လီၤတဲာ်က့ၤဖဲသ့ၣ်ခီၣ်ထံးန့ၣ်နၤ, ပှၤလူၤအ့ၣ်ခွံခွါတမှံတၢ်န့ၣ်နၤ, ဝ့ၢ်ကညီမးရူရူနၤ လူၤအ့ၣ်ခွံခွါအ့ၣ် အ့ၣ်နၤ ပှၤအ့ၣ်ဝဲနီၣ်သ့ၣ်တဖၣ်န့ၣ် တဲဝဲနီၤ ဟီၣ်ခိၣ်န့ၢ်မးထံတကၢပှဲၤပှဲၤဝဲဘီသိၣ်န့ၣ်ကိာ်ပူၤန့ၣ်တဲဝဲ လူၤအ့ၣ်တၢ်ဖျဲးလီၤနၤ ကၠိမှဲနၤ, ဘီသိၣ်န့ၣ်တုၤလၢသံလီၤန့ၣ် တဲဝဲနၤ ပှၤ မိၤဆိဖးဒိၣ်ဘီဒိၣ်ပှၤသကိးန့ၣ်ဒီး ပှၤဒူဖိတဝီသ့ၣ်တဖၣ်န့ၣ် ကိးပူၤအီၤမးတဂၤ တဂၤတဂၤဂၤနၤ, အ့ ထံၣ်ဘၣ်နီတဘျီဘၣ် မတၤဒုလဲၣ် အဝဲအံၤနီၤ တၢ်လၢပှၤကညီဒီးက့ၤကဲထီၣ်လၢဘီသိၣ်ယါတယါတဘၣ်လဲၣ်နီၤ. မိၤဆိဖးဒိၣ်ဘီဒိၣ်ပှၤန့ၣ်နီၤ တဲထီၣ်ဝဲကဲ အဝဲအံၤဒုး တၢ်ဝဲအံၤလီၤ ခွါဧၢနီၤ ခိၣ်န့ၣ်သးဟဲလူၤကရီနၤ, သးဟဲလီၤလၢတဝီပူၤန့ၣ်နီၤ သးဟဲအိၣ်ကိးတဝီသးပှၢ်န့ၣ် တဝီသးပှၢ်န့ၣ် တဲပျးလံ တၢ်ဝဲအံၤဒုး တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်. ဘီသိၣ်ဝဲအံၤန့ၣ် ပှၤဂဲၤဝဲကသံၣ်တၢ်အူတၢ်ပီလီၤ ဒိၣ်ဖုဧၢ, တမ့ၢ်ဒံးဒၣ်ဂၤဘၣ် အဝဲအံၤနီၤ. ခီဖျိလၢအဝဲအံၤန့ၣ် နီၢ်ကီၢ်န့ၣ် မ့ၢ်မၤကျဲလၢအဂ့ၤတဘိ လၢအဂီၢ်ဒုးကဖးဂ့ၤညါ, အဝဲခီဖျိလၢသူဝဲလၢအအၢသီသီလီၤန့ၣ်နီၤ အဝဲဒုး အတၢ်ဒဲးဘးဒီးအကစၢ်လီၤနီၤ ကဘၣ်တူၢ်က့ၤဝဲ. ခဲန့ၣ်ဘျီန့ၣ်နၤ မိၤဆိဖးဒိၣ်ဘီထိၣ်ပှၤတကိးန့ၣ် ကွၢ်ဃီၤက့ၤဝဲမိၤဆိဖးဒိၣ်ဘီထိၣ်ပှၤန့ၣ် အ့ ခွါဧၢ, နတၢ်သံတၢ်ဘၣ်နတၢ်လၢ်ဖိတခါအံၤန့ၣ် မ့ၢ်လဲၤန့ၢ်ဖဲလဲၣ်. စးထီၣ်လၢပပိာ်သးခံဒီးနံၣ်အလါယံာ်မးနီၤ တၢ်ဝဲဒုးထံၣ်ဘၣ်နီတဘျီဘၣ် မ့ၢ်လဲၤန့ၢ်ဖဲလဲၣ်နီၤ. အဝဲအံၤန့ၣ်ခွါဧၢနီၤ တၢ်လၢပကဲထီၣ်ပှၤကညီအံၤနီၤ သနာ်က့န့ၣ် တၢ်သံတၢ်ဘၣ်ဒုးလီၤဆီဒုးအိၣ်ဂၤမံၤဂၤမံၤလီၤ တမ့ၢ်ဒံးတၢ်ဂၤဘၣ်. အဝဲန့ၣ်လၢခံမးဒီး ပကနဲၣ်လိကၠီၤလိက့ၤလီၤပသးတဲဝဲ, တၢ်ခဲအံၤန့ၣ် တမ့ၢ်တၢ်ဂ့ၢ်ကီနီတမံၤဘၣ်. ကဲအဝဲအံၤန့ၣ်နီၤ စံၣ်လီၤဘူၣ်လံနီၤ အတဘၣ်နီတမံၤလၢၤဘၣ်. ခဲန့ၣ်တဘျီန့ၣ်နၤ မိၤဆိဖးဒိၣ်ဘီထိၣ်ပှၤန့ၣ်နီၤ အသကိးန့ၣ်တဲအီၤဒ်လဲၣ်န့ၣ်နၤ ပှၤခွါဧၢ စံၣ်လီၤဘူၣ်အါဒၣ်အံၤဒုး ခဲကိာ်ဒီးကဟဲကီဒုဒုယၤနၤ, သးဆိကမိၣ်ဒုးအိၣ်လီၤဘၣ်နၤဧၢ, ခိးကွၢ်လၢသုလီၤနီၤ သနာ်က့ဒီးသးကစံၣ်လီၤကွၢ်န့ၢ်နၤ, ဒွဲၣ်ထီၣ်န့ၣ်သးကွဲးဘိတခံနီၤ န့ၢ်သုကွဲးဘိပာ်ယၤနၤ. ပှၤဒူဖိတဝီလၢအကျါသ့ၣ်တဖၣ်န့ၣ် ထုးထီၣ်ကွဲးဘိတဘိနီၤ, ကွၢ်ဃီၤက့ၤဝဲမိၤဆိဖးဒိၣ်ဘီထိၣ်ပှၤန့ၣ် ဒိၣ်ဖုဧၢ စံၣ်လီၤဘူၣ်အါဒၣ်အံၤ, စံၣ်လီၤသးမ့ၢ်ဆူၣ်မးစံၣ်လီၤ, သးမ့ၢ်တဆူၣ်မးစံၣ်လီၤတဂ့ၤနီၤ. အလါနၤဒိၣ်ဖုတဘၣ်နီတမံၤဘၣ်နီၤ တၢ်ဝဲသးလဲၤခီဖျိဘၣ်ဘျဲလံနၤ. ခဲန့ၣ်ဘျီန့ၣ် အကျါတဂၤန့ၣ်နီၤ အသကိးသ့ၣ်တဖၣ်န့ၣ်နၤ ထုးထီၣ်န့ၢ်အီၤကွဲးဘိတဘိနီၤ ဒွဲၣ်ထီၣ်ဝဲဃဲနီၤ. ဒွဲၣ်ထီၣ်ကွဲးဘိလီၤ ဟ့ၣ်လီၤဝဲမိၤဆိဘီထိၣ်ပှၤန့ၣ်နီၤ မိၤဆိဘီထိၣ်ပှၤန့ၣ် ဝံန့ၢ်ဝဲကျိန့ၣ်နၤ, ကၠီၤထီၣ်ဝဲဒီးကွဲးဘိန့ၣ်နီၤ စံၣ်လီၤပဃးတၢ်ဖဲသ့ၣ်ခီၣ်ထံးန့ၣ် ကယီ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 နီၤ. စံၣ်လီၤတုၤဝဲဒၣ်ဖဲသ့ၣ်ခီၣ်ထံးလီၤန့ၣ်နၤ လဲၤဃီၤဝဲလၢဘီသူၣ်န့ၣ်အိၣ်န့ၣ် ကွၢ်ဝဲန့ၣ်နၤ ဘီသူၣ်န့ၣ်သံနာ်က့သ့ၣ်န့ၣ်နၤ အမဲာ်သၣ်မၤလံဟဲနီၤ ပှၤဘၣ်လီၤဒုးကသူၣ်ဒိၣ်သးဖျိးတၢ်ဃးဃ့ညါနီၤ, သံမဲာ်သၣ်တဘံၣ်ဘၣ်နၤဧၢ, သနာ်က့န့ၣ်နၤ ကွၢ်ဒုးလီၤဂာ်တသံဘၣ်နီၤ, အနီၢ်ကီၢ်န့ၣ်သံလံတဲဝဲ, ပှၤတပြံဒုဘၣ်နၤဧၢ, ပှၤအိၣ်ညီလၢ 12 ပျၢ်ညါ ဘီသူၣ်န့ၣ် ပှၤဒိၣ်မးနီၤ. မိၤဆိဖးဒိၣ်ဘီထိၣ်ပှၤန့ၣ် လူၤကွၢ်ဝဲကယီကယီကယီန့ၣ်နီၤ ပှၤဘီသူၣ်ဒုးဒိၣ်မးနီၤ လၢပူၤကွံာ်ဒုးခးန့ၢ်ဘီသူၣ်ဒုးခးဘၣ်ယံၤနၤ, ဘီသူၣ်ဝံနါဒံးတကလုာ်ဒုး တထံၣ်ဘၣ်နီတဘျီဘၣ်နၤ. အဝဲလူၤစၢ်ကွၢ်တၢ်ယၢ်ခီ ယၢ်ခီ ယၢ်ခီလီၤ ကနၣ်ဝဲတၢ်လီၤတူၢ်လီၤဆီတအိၣ်လီၤန့ၣ်နီၤ. မိၤဆိဖးဒိၣ်ဘီထိၣ်ပှၤတဲထီၣ်က့ၤဝဲကဲ ဒိၣ်ဖုသ့ၣ်ဧၢ သုအိၣ်လၢသ့ၣ်ခံန့ၣ် ဒွဲၣ်ထီၣ်က့ၤသုကွဲးဘိန့ၣ် စံၣ်လီၤစံၣ်လီၤ. ကိၢ်လီၤကါဂ့ၤတၢ်ဒ်မ့ၢ်ဘျီန့ၣ်နီၤ ပကထိလီၤခိၣ်လၢတဝီပူၤလီၤတဲဝဲ တနၤညါဒီးပက့ၤမံလီၤအိၣ်ဘှံးအိၣ်သါကွၢ်အ့စ့စ့ဖိနၤဧၢ ခဲန့ၣ်ဘျီန့ၣ်နၤ မိၤကၠိဖးဒိၣ်ဘီထိၣ်ပှၤသကိးန့ၣ် တဲထီၣ်က့ၤကဲ မ့မ့ၢ်ဒ်န့ၣ်ဒီး သးခွါဒုးတဲဝဲလၢကံၣ်လီၤဘိလံနီၤ အကစၢ်န့ၣ်ကံၣ်လီၤလၢမဲာ်ညါကတၢၢ်လီၤ သနာ်က့ဒုးတဘၣ်နီတမံၤဘၣ်နီၤ ပကစံၣ်လီၤလီၤဒုးဖုသ့ၣ်ဧၢတဲဝဲ ခဲန့ၣ်ဝဲသ့ၣ်န့ၣ်ထုးထီၣ်ဝဲကၠွဲဘိတဂၤတကုာ်နီၤ ကျီကျါကျီကျါလီၤ နၤဒွဲၣ်ထီၣ်ယၤဒွဲၣ်လီၤကံၣ်လီၤတဲဝဲ ကံၣ်လီၤဝဲကယီကယီကယီနီၤ တုၤဝဲသ့ၣ်ခီၣ်ထံးနီၤ လဲၤကွၢ်ဝဲဘီသူၣ်န့ၣ်နၤ ပှၤတဂၤဂၤဒီးမဲာ်ချံကျိထီၣ်နၤဧၢ တဂၤဂၤဒီးကိာ်ပူၤအီၤန့ၣ်တဲဝဲ ပှၤဘီသူၣ်ဒ်အံၤတကလုာ်ထံၣ်အီၤနီတဘျီဘၣ်နီၤ ခဲန့ၣ်ဝဲသ့ၣ်န့ၣ်နီၤ ကုလီၤဝဲမ့ၣ်အူဖးဒိၣ်တဲဝဲ ကိးလီၤကါလီၤသကိးဝဲဘီသူၣ်န့ၣ်ဝံၤလၢာ်ဘျီန့ၣ်နီၤ လၢရ့ဒိၣ်ရ့ဒိၣ်န့ၣ်ဟံးန့ၢ်ဝဲ တၢ်လၢအလိၣ်လိၣ်နီၤ မ့ၢ်တလိၣ်ဘၣ်ဒီးအဝဲသ့ၣ်တက့ၤဖဲန့ၣ်တဲဝဲ တၢ်တနံၤဃီဃီတနၤဃီဃီန့ၣ်နီၤ အဝဲသ့ၣ်န့ၣ်ခူၣ်လီၤက့ၤဝဲပှၤသံတဂၤမူနီၢ်နီၢ်လီၤန့ၣ်နီၤ က့ၤလီၤက့ၤဝဲလၢတဝီပူၤန့ၣ်လီၤ. က့ၤ က့ၤ က့ၤနၤ ပှၤက့ၤလီၤတုၤလၢတဝီပူၤလီၤန့ၣ်နၤ ဘိးထီၣ်လၢပဖီမုၢ်ယံၤတဲဝဲ ခဲန့ၣ်ပှၤဒူဖိတဝီဖိဒီးတဝီသူၣ်ကံၢ်သးပှၢ်သ့ၣ်တဖၣ်န့ၣ် ကွၢ်ကၠိဃီၤဝဲလၢပှၤလဲၤခးဝဲဘီသူၣ်ကျဲတဘိန့ၣ်နၤ စိခံဟဲက့ၤကပီၤဘၣ်နၤ ဒီးမတၤဒုလဲၣ် ပှၤသ့ၣ်တဖၣ်ခိးခးဘီသူၣ်ဟဲက့ၤလံမ့ၢ်ဝဲလဲၣ်နၤ ဟဲက့ၤဝဲဘိးထီၣ် ဘိးထီၣ် ဘိးထီၣ်တုၤဝဲ တဝီကတီၢ်ထံးလီၤန့ၣ် ကွၢ်ကၠိဝဲမူနီၢ်နီၢ်န့ၣ်နီၤ မ့ၢ်ဝဲမိၤကၠိဖးဒိၣ်ဘီထိၣ်ပှၤဒီး တဝီသးပှၢ်ပှၤဒူဖိတဝီဖိဒီး မိၤကၠိဖးဒိၣ်ဘီထိၣ်ပှၤတကိးလီၤ တဲဝဲ ပှၤဒူဖိတဝီသ့ၣ်တဖၣ်န့ၣ် ဟဲက့ၤကၠီဒီးဘီတဂၤဘ့ၣ်ညိယၤစုန့ၣ်နီၤ ဘီသူၣ်သံလံ ဘီသူၣ်သံလံ ဘီသူၣ်သံလံနၤ ပှၤဆံးဘၣ် ဘီသူၣ်န့ၣ် ဘၣ်နီၤနီၤဒုးကၠီထီၣ်ပယၤဒီးဘီသူၣ်ဘ့ၣ်အိၣ်နီၤ ဘၣ်နီၤကၠီထီၣ်ပယၤဘီသူၣ်စုဘီသူၣ်ခီၣ်အိၣ်နၤဧၢတဲဝဲ ဟဲက့ၤလီၤတုၤဝဲတဝီပူၤ ပၢလၢပၢလါ ပၢလၢပၢလါနၤ တကၠိဘျီန့ၣ်က့ၤတီၤဃီၤဝဲလၢတဝီသးပှၢ်ဟံၣ်နီၤ က့ၤဃီၤတုၤဝဲတဝီသးပှၢ်ဟံၣ်လီၤန့ၣ်နၤ တဝီသးပှၢ်န့ၣ်ကွၢ်လီၤဝဲဃဲနၤ ပှၤဒိၣ်ဖု တၢ်ဂ့ၤလၢနၤလီၤ မ့ၢ်တဂ့ၤလၢနၤဘၣ်ဒုးဘၣ်ဒီးတညီဒံးဘၣ်နၤ ခဲန့ၣ်မိၤကၠိဖးဒိၣ်ဘီထိၣ်ပှၤ အတကိးန့ၣ် တဲထီၣ်ဝဲယံၤ ပှၤတဝီသးပှၢ်ဧၢ ဂ့ၤလၢသးခွါလီၤနၤတဲဝဲ မ့တမ့ၢ်သးခွါဘၣ်ဒုးဘၣ်ဒီးဒုးတညီဒံးဘၣ်နၤ ပှၤတၢ်ဝဲအံၤအိၣ်ဒီးနံၤဧၢ တဝီသးပှၢ် ပှၤမ့ၢ်သ့ၣ်ညါနံၤဘၣ်ဒုးနကမၤန့ၢ်ထီၣ်ထီၣ်ဘၣ် ခိးဒီနွံခိးဒီလါတက့ၢ်ဘၣ်ဒီးဘၣ်သ့ၣ်တကဲထီၣ်ဒံးဘၣ်နၤ တဝီသးပှၢ် ပှၤဂ့ၤလၢသးခွါဟဲတုၤဒီး ပှၤဝဲကွၢ်ကျဲၤဆိခါ ပှၤသးသူၣ်ခုသးခုတဆံးဘၣ်နၤ အိၣ်ဘှံးဝဲဒၣ်ဃီတတဲာ်တီၤဖိနၤ မ့ၢ်ကိညၢ်လီၤဒုးသးခုယံၤ ဖဲပတဝီအံၤနီၤ သနာ်က့ဒီးခဲအံၤဒီး ကဘၣ်ဒုးသ့ၣ်ညါက့ၤဒူဖိတဝီဖိဒ်နီၤ ဘၣ်နီၤနီၤဒီးကလဲၤလၢဃုာ်လဲၤလၢသံၣ်ဒီးလဲၤတဘူၣ်ယံၤဘၣ် မ့ၢ်ဒုးသ့ၣ်ညါက့ၤဒီး ကလဲၤလၢဃုာ်လဲၤလၢသံၣ်ဒီးကဘူးတနီၤဒီး ခံမံၤတမံၤဒီးန့ၣ်နီၤ သုဆိကမိၣ်ကွၢ်ဃဲဃဲနီၤ ကဲဖိဒိၣ်ဘီထိၣ်ပှၤဧၢ နၤဒုးနတၢ်လဲၤခီဖျိအိၣ်လီၤ သနာ်က့နခးဘီသူၣ်ဒ်န့ၣ်န့ၣ် နဆိကမိၣ်ကွၢ်ဒ်ယၤမ့ၢ်ကအိၣ်ဘျီဒုဒံးဧါနီၤ သနာ်က့တၢ်လၢဘီသူၣ်န့ၣ် တဒုမ့ၢ်ဒၣ်အါကတၢၢ်ခံဒုလီၤ တၢ်လၢဘီသူၣ်ဒိၣ်ဒိၣ်ဒူဒူကိးကိးသ့ၣ်တဖၣ်န့ၣ်တဲဝဲ သးတၢ်ဆိကမိၣ်မ့ၢ်တကမၣ်ဘၣ်ဒုး ဘၣ်သ့ၣ်သ့ၣ်အိၣ်ဘျီတဒုလီၤသု တဝီသးပှၢ် ကအိၣ်ညီခံဒုသၢဒုလၢၤယၤလဲၣ် တၢ်ပအိၣ်ဒၣ်ဘူးလၢတဝီကတီၢ်ထံးဒီး တၢ်လၢဘီသူၣ်ဒုးကပျံၤပှၤကညီယဲၢ်နီၤ ဘၣ်မနုၤဃိလဲၣ် မ့ၢ်ဘီသူၣ်မုၢ်ဆ့ၣ်မုၢ်ဂီၤဒုး ကဟဲလီၤအီၣ်ထီၣ်တဝီကတီၢ်ထံးဒုးညီယၤလဲၣ် တၢ်သ့ၣ်တဖၣ်ကဘၣ်မ့ၢ်လၢဘီသူၣ်လၢဝံနါ မ့တမ့ၢ်အဘီသူၣ်လၢအဒူအကိၤသ့ၣ်တဖၣ်လီၤနီၤ ဟဲလီၤအီၣ်တၢ်ဘူးလီၤတဝီကတီၢ်ထံးအံၤ ဟဲလီၤအီၣ်ဝဲကျီၢ်ဝဲပနၢ်သ့ၣ် ဘီသူၣ်သ့ၣ်တဖၣ်န့ၣ် ကဘၣ်မ့ၢ်ဘီသူၣ်ဖါတံၢ်လီၤ တဝီသးပှၢ် ဆိကမိၣ်ဒုး တၢ်မၤဝံၤလံယၤဒုး ဆိကမိၣ်ဒုးတဘၣ်နီတမံၤလၢၤဘၣ်နီၤ ခဲန့ၣ်ဘျီန့ၣ်ဒၣ် တဝီသးပှၢ်န့ၣ် ကွၢ်ဃီၤဝဲမိၤစိဖးဒိၣ်ဘီထိၣ်ပှၤန့ၣ် ယၢ်ခီယၢ်ခီနီၤ တဲဒိၣ်ဖုဧၢနီၤ ခဲအံၤဒီးဒုး ဘၣ်စံးဘျုးစံးဖှိၣ်နၤဒိၣ်မးလီၤ ခံမံၤတမံၤဒုးကဘၣ်မၤဂ့ၤမၤဝါက့ၤဝဲဒိၣ်ဖုတဂၤအံၤလီၤနီၤ သံဒီးခဲအံၤဒီး နသုမၤဘံၣ်မၤဘၢဝံၤလံနမ့ၢ်ဧါ အီ သးခဲအံၤဒုးလိၣ်ကၢ်လၢၤဘၣ်နၤ တဝီသးပှၢ် ခူၣ်ဘံၣ်ခူၣ်ဘၢလီၤဝံၤလံနီၤ ခဲအံၤလီၤဒီး ဘူၣ်သးမံဘူၣ်သးဂဲၤထီၣ်က့ၤနီၤ မိၤစိဖးဒိၣ်ဘီထိၣ်ပှၤန့ၣ်တဲဝဲ အဝဲတဲဃီၤဝဲ ခွါဒီးပှၤဒူဖိတဝီဖိသ့ၣ်တဖၣ်န့ၣ် အဝဲအံၤဒီးပကထံၣ်က့ၤလိာ်သးခဲမုၢ်ဆ့ၣ်တဖျၢၣ်ဖိဒီးတပာ်ဖိဒီး ခဲအံၤဒီး ဘၣ်လၢမုၢ်နၤယီၤလံ လီၤဘှံးလီၤတီၤထီၣ်ဒီးလံ ဘၣ်ဟံးန့ၢ်တၢ်မံတၢ်ဂဲၤလီၤ သနာ်က့ဒ်သိးတဝီသးပှၢ်တဲလီၤ ခဲမုၢ်ဆ့ၣ်ဒီးပကမၤဂ့ၤမၤဝါက့ၤပဒိၣ်ဖုဖဲဘီသိၣ်အ့ၣ်သံတဂၤအံၤလီၤ သနာ်က့ဒီးကၠိဒုးအိၣ်တ့ၢ်န့ၣ်လီၤ သနာ်က့ဒီးအုၣ်ထီၣ်ပိာ်ထီၣ်လံ ဟဲက့ၤကၠီၤလီၤဘၣ် သနာ်က့ဒီးပကမၤဂ့ၤမၤဝါက့ၤလီၤနီၤ ခဲန့ၣ်ဘျီန့ၣ် ပှၤဒူဖိတဝီဖိနီၤ ဒီးမိၤစိဖးဒိၣ် ဘီထိၣ်ပှၤခွါန့ၣ်တဲဝဲ ထိၣ်အီၤဝဲလၢဟံၣ်န့ၣ်တဂၤလၢကစၢ်ဟံၣ်ကစၢ်ဃီန့ၣ် က့ၤဝဲန့ၣ်လီၤနီၤ တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ်နီၤ စံၣ်လီၤကျဲၤလီၤဝဲ ကမၤဂ့ၤမၤဝါဝဲဒၣ် ပကတဲမးနီၤ ပကတဲမးဒ်သိးဝဲပှၤသံဖဲဘီသိၣ်အ့ၣ်သံအဆၢကတီၢ်န့ၣ် တဲဝဲ ပှၤထံၣ်ဝဲဖုသးပှၢ်ဟဲလီၤတဂၤနီၤ ဖုသးပှၢ်ဟဲလီၤတဂၤဒုးမ့ၢ်လၢဖုသးပှၢ်ဒုးသးပှၢ်ထဲန့ၣ်တၢ်န့ၣ်ဘၣ်နီၤ ကအိၣ်ဖဲ 50 ဘျဲၣ်ဘျဲၣ်လီၤနီၤ ပှၤပှၤန့ၣ်ဆးလံက့ၤယံၢ်လီၤတဲဝဲ ဟဲလီၤဝံၤထၢၣ်လၢနီၤ အီၣ်ပယၤတဘျုးကိးညါ ကိးညါ ကိးညါ အမဲာ်သၣ်န့ၣ် မၤသးလူၤကျ့ဒၣ်မုၢ်ထီၣ်ထံၣ်မုၢ်နုာ်ထံၣ်နီၤ ဒ်သိးမဲာ်သၣ်တဂၢၢ်ဘၣ်တဲဝဲ လူၤကျ့နၤန့ၣ်နၤ လူၤကျ့နၤဟဲလီၤဘူးဒီး ဘူးဒီး ဘူးလီၤန့ၣ် ဟဲလီၤလၢပှၤမၤဂ့ၤမၤဝါဝဲဒၣ် ပကတဲမးဒိၣ်ဖုဖဲဘီသိၣ်အ့ၣ်သံအဟံၣ်န့ၣ် ကဲန့ၣ် မိၤကၠိဖးဒိၣ်ဘီထိၣ်ပှၤအိၣ်ယံၤ တဝီသးပှၢ်ဒီးပှၤဒူဝီတဝီအိၣ်ပှဲၤပှဲၤဟံၣ်ပူၤလီၤတဲဝဲ ခဲနုာ်လီၤန့ၣ်နီၤ တၢ်ဖုပှၢ်န့ၣ်တဲနီၣ်ဒီးဖျီ ဖုလံၤသ့ၣ်သုတၢ်အံၤ သုမၤဂ့ၤမၤဝါညီဟီဒၣ် အံၤ မိၤကၠိဖးဒိၣ်ဖီဒိၣ်ပှၤန့ၣ်သ့ၣ်ညါဝဲနၤဧၢ ဖုသးပှၢ်ဂၤ ပအိၣ်ဖှိၣ်ရိဖှိၣ်တၢ်အံၤဒီး အဝဲလဲၤသ့ၣ်ညါလီၤ ယလဲၤထံၣ်ယၤတဘၣ်န့ၣ်ဒၣ် ခဲန့ၣ်ဒီးတဝီသးပှၢ်န့ၣ်နၤ တပာ်သူၣ်ပာ်သးဘၣ်နီၤ ကွၢ်လီၤဝဲဖုသးပှၢ်န့ၣ် တဲနီၣ်ဝဲန့ၣ် အၢ ဖုဧၢ ဒီး လၢပူၤကွံာ်မဟါဒီးဟါဒီး ဘီသိၣ်အ့ၣ်သံဝဲဒၣ်သးဒိၣ်ဖုတဂၤအံၤ သနာ်က့ဒီးခဲဒီးကၠိၣ်ဒီးခူၣ်လီၤက့ၤလံနီၤ ဘီသိၣ်ဒုဒုခးသံက့ၤန့ၢ်လံ ခဲဒီးပမၤဂ့ၤမၤဝါထီၣ်က့ၤဝဲဒၣ် အဝဲဒိၣ်ဖုတဂၤအံၤမးဒီး ကၠိၣ်ဒုတဟဲက့ၤကၠီၤဘၣ်တဝီပူၤလၢၤဘၣ် သနာ်က့ဒီး ဟဲထီၣ်သုဖုတဲဝဲ သးကွၢ်နၤဒီး တမ့ၢ်တအိၣ်ဒူတဝီဖဲအံၤဘၣ်ဖု ကဘၣ်မ့ၢ်တအိၣ်ဒူတဝီဃၣ်ဃၢၤတလၢနၤဧၢ မ့ၢ်နကဟဲတၢ်လီၢ်ဖးယံၤဧါ ဖုဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤနၤ ဖုဒုတမ့ၢ်ဒ်တၢ်အဂၤဘၣ်နၤဧၢ သနာ်က့ဖုကွၢ်ဒုလီၤဂာ်ဒ်အံၤလီၤနီၤ သနာ်က့ဒီးဖုဒီးကထိလီၤခိၣ်လၢတဝီဆၢလၤတပၤနီၤ ကွၢ်ဖဲခိၣ်ကတိၤနါကနၢလီၤဖုဒု သနာ်က့ဒီးဖုဒီးဟဲတၢ်အံၤဘၣ်ဝဲဖဲတဝီ ကျဲဘၣ်ဖဲသုတဝီဒီး ဟဲလီၤလူၤညီဖဲသုတဝီပူၤအံၤ မ့မ့ၢ်ဒ်န့ၣ် တၢ်ဘျုးလီၤနၤဧၢ ဒီးဖုကလဲၤဒီးလီၤ ဖုသးပှၢ်န့ၣ်နီၤ အမဲာ်သၣ်န့ၣ် ကျ့ဒၣ်ယၢ်ခီယၢ်ခီနီၤ ပှၤမိၤကၠိဖးဒိၣ်ဖီဒိၣ်ပှၤန့ၣ် ကွၢ်ဝဲကယီကယီကယီနီၤ တုၤလၢဖုသးပှၢ်န့ၣ် အခံတဒၢနီၤ တၢ်န့ၣ်ဖးယံာ်လံ ခဲန့ၣ်မိၤကၠိဖးဒိၣ်ဖီဒိၣ်ပှၤန့ၣ် သံကွၢ်သံဒိးထီၣ်ဝဲတဝီသးပှၢ်နၤ ကဲတဝီသးပှၢ်ဧၢ ပှၤတဂၤလၢပူၤကွံာ်န့ၣ် နထံၣ်ဘၣ်လ့ၣ်လိၤလ့ၣ်ထီၣ်ဖဲတဘျီလီၤယၤ ပှၤ တဝီသးပှၢ်န့ၣ် ဆိကမိၣ်တၢ်ဖံးအါဖိယံၤ တဲထီၣ်ဝဲနၤ ပှၤ ဖိဒိၣ်ဧၢ ပှၤတဂၤဒုး ဖုသးပှၢ်ဒုးထံၣ်ဘၣ်နီတဘျီဘၣ်နီၤ အသနာ်က့ဒီးမ့ၢ်သရၣ်ဖးဒိၣ်ဧါနီၤ အိၣ်ဒၣ်အိၣ်လီၤ ပိၢ်ထီၣ်ပိၢ်လီၤခဲလီၤဂာ်သရၣ်ဖးဒိၣ်ယံၤနၤ တၢ်အံၤဒုး ခဲမနၤကဒုး ဘၣ်သ့ၣ်သ့ၣ်န့ၣ် တဝီသးပှၢ်ဧၢ တၢ်ကကဲထီၣ်သးမံၤမံၤဧါ တဲတဘၣ်ဘၣ် ပှၤတဝီသးပှၢ်န့ၣ် ကွၢ်ဃီၤဝဲမိၤကၠိဖးဒိၣ်ဖီဒိၣ်ပှၤမဲာ်သၣ်န့ၣ်နၤ ခွံတလၢ်ဖိဒိၣ်ဧၢ တဲကြီညါန့ၣ်ဂ့ၤ တၢ်ဒုးစ့ၢ်ကကဲထီၣ်သးလဲၣ် ကဲ မ့မ့ၢ်ဒ်န့ၣ်န့ၣ် တၢ်ဝဲအံၤဒုး ကဘၣ်ဒုးသ့ၣ်ညါပှၤဒူဝီတဝီဖိတလီၤ တဝီသးပှၢ်ဧၢ တၢ်ဝဲအံၤန့ၣ် ကဘၣ်မ့ၢ်ဒ်သိးတဲတ့ၢ်ယၤဖဲ ဘီသိၣ်န့ၣ်တဒုဧါ မ့တမ့ၢ်အကိၣ်ခံဒုဧါန့ၣ်နီၤ သနာ်က့နနီၤဝဲဒၣ်ဧါ တၢ်ဝဲတဲတဘၣ်ယံၤဘၣ်နီၤ တထံၣ်ကျီအမဲာ်အနါနီတဘျီဘၣ် တၢ်သးပှၢ်တဂၤအံၤ သနာ်က့န့ၣ် ပကလဲၤမၤဂ့ၤမၤဝါကၠိဒိၣ်ဖုတဂၤအံၤနီၤ ခဲန့ၣ်ဒီးလၢတၢ်ကရီကဒါပူၤန့ၣ်နီၤ ပှၤလဲၤမၤဂ့ၤမၤဝါထီၣ်က့ၤဝဲဒိၣ်ဖုတဂၤန့ၣ်နီၤ ပှၤကိးထီၣ်ဝဲဒီးဒ်အဖိအဖိအလံၤန့ၣ် လဲၤထီၣ်ဝဲလၢတၢ်သီအခိၣ်တၢ်ကတီၢ်ထံးပှၢ်ဂၤပူၤန့ၣ်ဝဲ ဒ်သိးပှၤကညီလၢညါန့ၣ် တမၤတၢ်သးခိၣ်ယံာ်ဘၣ် ဖဲခိၣ်ကတိၤနါကနၢဒီးမၤဂ့ၤမၤဝါ မၤဝါထီၣ်သးနီၤ ကွၢ်ဖဲခိၣ်ကတိၤနါကနၢလီၤတဲဝဲ လဲၤထီၣ်ကၠီဝဲဒီးသ့ဒီးမ့ၤဒီးထံဒီးနိလီၤန့ၣ် အီၣ်န့ၢ်ဝဲမ့ၤထံဝဲန့ၣ် အဝဲဒီးသ့ၣ်ထီၣ်မုၢ်ဃါလီၤဝံၤလီၤတဲဝဲ တုၤလၢတၢ်ခဲလၢာ်ခဲဆ့ဒီး နဲၣ်ဝဲကျဲမၤဂ့ၤမၤဝါဝဲဝံၤလီၤန့ၣ်နီၤ ဟဲက့ၤလီၤအိၣ်က့ၤလၢတဝီပူၤန့ၣ်နီၤ ခဲလီၤတဝီသးပှၢ်န့ၣ် တဲထီၣ်ဝဲဒ်လဲၣ်န့ၣ်နီၤ ပှၤဖိသ့ၣ်လံၤသ့ၣ်ဧၢ တဟါညါပလီၢ်သးအီၤ တၢ်မ့ၢ်လီၤတူၢ်လီၤဆီဘၣ်သုတမံၤဂ့ၤတမံၤဂ့ၤန့ၣ်နီၤ အိးထီၣ်ကြဲးတဂ့ၤအီၤ ကြဲးန့ၣ်ကးဘၢကိးဘ့ၣ်ဒဲး ထုးထီၣ်က့ၤဃီန့ၣ် ခဲန့ၣ်မိၤကၠိဖးဒိၣ် ဘီဒိၣ်ပှၤန့ၣ် တဲထီၣ်ဝဲဒိၣ်ဖုဒံး ကဲဒိၣ်ဖုဧၢ တၢ်နၤညါဒုးနၤယၤဒုး ဘၣ်နီၣ်ဘၣ်ခိးတၢ်ဖဲတဝီခၢၣ်သးလီၤမးနီၤ ကဘၣ်လူၤစၢ်ကွၢ်တၢ် သနာ်က့ပှၤဒူဖိတဝီဖိဒုး ကဘၣ်ဒုးစံၣ်လီၤနီတဂၤတဂ့ၤ ဖဲမုၢ်လီၤနုာ် ထိၣ်ဘျ့ၣ်ဘျီၣ်ဘိယူၤလီၤမၢ်အဆၢကတီၢ်န့ၣ် ဖဲဆီထီၣ်မံအဆၢကတီၢ်န့ၣ် လၢဃုာ်ဒီးမိၢ်ဒံၣ်မိၢ်ဒၢ ဖိဒံဖိသၣ်ပြံကဒံပြံကဒီး မုၢ်လံၤမုၢ်ပှၢ် တဘၣ်ဟးစံၣ်လီၤကီးလါဒ်နီတဂၤတဂ့ၤအီၤ ခိးကွၢ်ဝဲတၢ်နၤညါအံၤနီၤ မ့ၢ်တၢ်ကကဲထီၣ်သးမံၤမံၤညါတဲတဘၣ်ဘၣ် မဆါကဖဲဖုသးပှၢ်တဂၤန့ၣ် လီၤတူၢ်လီၤဆီရၤမး ခဲန့ၣ်ဘျီန့ၣ်နၤ ပှၤဒူဖိတဝီဖိ ဖိဒံဖိသၣ်ပျံၤတၢ်ဝဲသု နၤဂ့ၤယၤဂ့ၤနီၤ ဘီသိၣ်ဒီးသံမီၤလီၤဒီး အံၤဒီးကဲထီၣ်က့ၤတၢ်လီၤတူၢ်လီၤဆီတမံၤဒီး တယၤတဘၣ်လဲၣ်နၤ ခဲန့ၣ်ဘျီန့ၣ် တဂၤလၢကစၢ်ဟံၣ်ကစၢ်ဃီဒီးဖီတံၢ်အီၣ်လီၤန့ၣ် အိၣ်ဘှံးအိၣ်သါဝဲဆိဆိလီၤ. တဝီဒီတဖျၢၣ်န့ၣ် တဲဝဲ ပှၤကၢတံၢ်ဝဲထွံၣ်ထီဆီတၢ်ဖိတၢ်လံၤလၢပှၤဘုၣ်ဝဲသ့ၣ်တဖၣ်န့ၣ် တဲဝဲ အိၣ်မးဘှ့ၣ်ယုၢ်နီၤ တဝီဖျၢၣ်န့ၣ် ကွၢ်လီၤဂာ်ဒ်သိးပှၤကညီတအိၣ်နီတဂၤဘၣ်နီၤ. မိၤကၠိဖးဒိၣ်ဘီထိၣ်ပှၤဒီးဒိၣ်ဖုန့ၣ် ကိးသးလံနီၤ ဒီးတကိးဘၣ်န့ၣ်ဝဲ ကဲခွါဧၢ ခဲဒုးပှၤဒူဖိတဝီဖိဒုးဘှ့ၣ်လၢာ်လံနီၤ ကွၢ်ဖဲ မုၢ်လီၤနုာ်ကစၢၢ်ချၢလံလီၤန့ၣ် ပကဘၣ်စံၣ်လီၤအိၣ်ခူသူၣ်ဟံးန့ၢ်တၢ်ဘံၣ်တၢ်ဘၢအလီၢ်လီၤနီၤ. ခဲန့ၣ်ဘျီန့ၣ် မိၤကၠိဖးဒိၣ်ဘီထိၣ်ပှၤအခွါန့ၣ် တဲထီၣ်ဝဲပှၤခွါဧၢ ထံၣ်နီၣ်ပာ်သ့ၣ်တခိၣ်နၤဧၢ ကွဲးပာ်က့ၤမး တဲဝဲ သနာ်က့န့ၣ် အိၣ်ဝဲဒၣ်လၢတဝီကတီၢ်ထံးစဲးဖိမးနီၤ သနာ်က့န့ၣ်နၤ ဖုသးပှၢ်ဒုးဘၣ်သ့ၣ်သ့ၣ်န့ၣ် တချုးလၢနုာ်လီၤတဝီပူၤဒံးဘၣ် တၢ်ဆိကမိၣ်မဲာ်တကမၣ်ဘၣ်န့ၣ် ကလူၤစါတၢ်တဂီၤ တဲတဘၣ်ဘၣ်နီၤ. ခဲန့ၣ် မိၤကၠိဖးဒိၣ်ဘီထိၣ်ပှၤန့ၣ် ကွၢ်ဃီၤဝဲအခွါမဲာ်သၣ်န့ၣ် ဘၣ်လီၤယဲၢ်ကွၢ်ဒၣ်အံၤတဲဝဲ တၢ်ကွဲးလီၤကဲ တ သမံတမျိုးဒ်ပမၤယံာ်မၤနီၢ်သးလီၤမးနီၤ, ပကထိလီၤခိၣ်လၢနတဲသ့ၣ်ခိၣ်န့ၣ်တဲဝဲ အဝဲသ့ၣ်န့ၣ်တံၤလီၤဝဲကျိအဝၣ်လီၤန့ၣ်နီၤ, ခဲန့ၣ်မိၤဆိဖးဒိၣ်ဘီတိၣ်ပှၤခွါန့ၣ် တဲထီၣ်ဝဲမါန့ၣ် ကဲပှၤမုၣ်ပှၢ်ဧၢ, ထုးထီၣ်က့ၤနဃီဟီ ပကလဲၤလီၤ. စံၣ်လီၤဝဲဝံၤလီၤန့ၣ် ကွၢ်က့ၤဝဲအလီၢ်ခံန့ၣ် အမါန့ၣ် ထုးထီၣ်က့ၤဃီပ့ၤက့ၤကြဲးမူနီၢ်နီၢ်လီၤန့ၣ် အဝဲသ့ၣ်ထိးလီၤခိၣ်လၢသ့ၣ်တခိၣ်န့ၣ်လဲၤ လဲၤလဲၤလဲၤနၤ ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်လီၤဝဲသ့ၣ်ဂၤတဂၤတဂၤတဂၤနၤတဲဝဲ. ပှၤဒူဖိတဝီသ့ၣ်တဖၣ်ဒုး ကမၤသးဒ်လဲၣ် ပှၤခံဂၤဒုးအိၣ်ဒီးကျိတဂၤကိၣ်ဒုးမူနီၢ်နၤ, မ့ၢ်တၢ်ကကဲထီၣ်သးမတၤလဲၣ် တဲတဘၣ်ဘၣ်နၤ. လဲၤထီၣ်တုၤဝဲလၢသ့ၣ်ခိၣ်န့ၣ် ကွၢ်ဝဲမူမူနီၢ်နီၢ် ကွဲးပဲာ်ဒီးတၢ်န့ၣ်ဒ့အါမး သ့ၣ်ခိၣ်န့ၣ်နီၤ ပှၤထီဒုးထီပသ့ယဲၢ်ဘၣ်နၤ ဘီသိၣ်ညိဒီးတတုၤဝါယဲၢ်ဘၣ်နၤ ကွဲးပဲာ်ဒီးလီၤနၤ တဲဝဲသ့ၣ်ခိၣ်န့ၣ်. မ့ၢ်ဘၣ်တဲလၢဖုၣ်န့ၣ် တလိၣ်တံၤဒီးဒဲဖိကၠီၣ်လီၤယဲၢ်ဘၣ်နၤ တၢ်န့ၣ်ကွဲးပဲာ်မး. ကဲခွါဧၢ တၢ်တခိၣ်အံၤလီၤနီၤ အဝဲသ့ၣ်ခံဂၤန့ၣ်ထီနီၤ ထီထီတုၤလၢသ့ၣ်ခံန့ၣ်နၤ အိၣ်ဝဲဃဲနၤ အိၣ်ခိး အိၣ်ခိး အိၣ်ခိးနၤ ပှၤပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်. တဲဝဲနၤ ပှၤလၢတဝီပူၤန့ၣ် တကၠိဖိလီၤနၤဧၢ, ထွံၣ်ကအံၣ်လံ, ပှၤထွံၣ်သ့ၣ်တဖၣ်န့ၣ် ပှၤကၢတံၢ်အီၤန့ၣ် မီၤတၢ်ဒုးကလုၢ်တသီၣ်လၢၤဘၣ် တဲဝဲ. ခံမံၤတမံၤနီၤန့ၣ် အဲၣ်ဒိးစံၣ်လဲၤလိာ် ပှၤကၢတံၢ်ဒီးပျံၤန့ၣ် ကအံၣ်မးကအံၣ် ကအံၣ်မးကအံၣ်နၤ. ပှၤထွံၣ်ကအံၣ်လံဘျီန့ၣ် မိၤဆိဖးဒိၣ် ပဝဲပကတဲမးဘီထိၣ်ပှၤန့ၣ်နီၤ တဲထီၣ်ဝဲခွါနၤ ခွါဧၢ, တၢ်ဝဲဒုးအခိၣ်တလိၤဖဲအံၤဘၣ် ခွါဧၢ, အခိၣ်ကလိၤတၢ်လၢန့ၣ်တပၤ တဲတဘၣ်ဘၣ်နၤ. စံၣ်လီၤဟီ စံၣ်လီၤဟီနီၤ အိၣ်ခိးခဲအံၤတညီဘၣ်, ခဲကိးကဖုထီၣ်လီၤဝဲဟံၣ်ပူၤဒီးကအံၣ်ဘၣ်ဝဲညီတဂၤဂၤနၤ. ခဲန့ၣ်မိၤဆိဖးဒိၣ်ဘီထိၣ်ပှၤန့ၣ် ကိးထီၣ်သးဒီးခွါန့ၣ် ဘၣ်နၢ်ဘၣ်နၢ်လီၤန့ၣ် အဝဲသ့ၣ်န့ၣ်စံၣ်လီၤလီၤတဲဝဲ. စံၣ်လီၤဝဲကယီ ကယီ ကယီတုၤဝဲသ့ၣ်ခီၣ်ထံးလီၤန့ၣ် တဲဝဲဟးက့ၤန့ၣ်နီၤ လူၤပြံးသးအိၣ်ခူသူၣ်မူနီၢ်နီၢ်အံၤလီၤတဲဝဲ. ဟးက့ၤဝဲဘူးထီၣ်ဘူးထီၣ်လၢတဝီပူၤလီၤန့ၣ် အိၣ်ခူသူၣ်ဝဲဃဲနီၤ. တကၠိဖိလီၤ တဲဝဲနီၤ ဘီသိၣ်ကလုၢ်န့ၣ် တသီၣ်လၢပှၤဟံၣ်အဂၤနီတကၠိဘၣ်, သီၣ်ဝဲလၢတဝီသးပှၢ်ဟံၣ်တဲဝဲ. ပှၤဘီသိၣ်ဒုန့ၣ် နကလုၢ်သီၣ်လီၤကလၢာ်ဖဲတဝီပူၤန့ၣ်နၤ ပှ့ၤတကၠိမုၢ်လံၤမုၢ်ပှၢ်ကိးပသူဖိသၣ်ဟီၣ်လံနၤ. ပှၤတကၠိတဝီသးပှၢ်န့ၣ် ကိးပသူထီၣ်ဝဲလံနၤဧၢနၤ. ဝ့ၢ်ဖိဒိၣ်မိၤဆိဧၢ, မၤစၢၤ မၤစၢၤ မၤစၢၤနၤဧၢ, ဝဲတဖိလံနၤဧၢ, ဟံၣ်ဒူၣ်ကပၤကလီၤပှီၢ်လီၤနၤ. ပှၤလၢဖးဘီထိၣ်ပှၤဂၤန့ၣ် နၢ်ဟူထီၣ်ဝဲယဲန့ၣ်ဘျီဃီလီၤန့ၣ် တၢ်ခွါဧၢ မၤမ့ၢ်ချံနၤ တဝီသးပှၢ်လိၣ်တၢ်မၤစၢၤလံနၤတဲဝဲ. လဲၤစံၣ်ဝဲလံနၤဧၢ, တအူ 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 တအူနၤ လဲၤစံၣ်တအူဝဲတဘိးလံလီၤန့ၣ် ဘီသိၣ်န့ၣ် နၢ်ဟူဝဲလၢပှၤခံဂၤဟဲစံၣ်သီၣ်လီၤန့ၣ်နၤ ပှၤတမၤလၢတဝီသးပှၢ်လၢၤဘၣ်တဲဝဲ. ကွၢ်ဃီၤဝဲပှၤခံဂၤဒုးမၤသးလၢတၢ်ပျီပူၤဒုး ကွဲးပဲာ်တစဲးဖိဒီး ကညိလီၤန့ၣ် ကအံၣ်ဖိဝဲလီၤန့ၣ် လီၤဘဲအီၣ်ဆၣ်တကဲလီၤလံဘၣ်နီၤ ပှၤနီၤထံလီၤနၢ်ထံလီၤနၤတဲဝဲ. ဘီသိၣ်န့ၣ်လီၤဂာ်ဒီးကနၣ်တၢ်သ့ကနၣ်ထံနၤနၤဧၢ, ပှၤတကၠိနၤဧၢ, ဝဲညိလီၤန့ၣ် တဖိဝဲ မိၤဆိဖးဒိၣ်ဘီထိၣ်ပှၤဒီးခွါန့ၣ်နၤ လၢတတုၤဘၣ်န့ၣ် ကျိပူၤလီၤလံနၤဧၢ, တုၤလၢကျိပူၤလီၤလီၤန့ၣ်နၤ ဘီသိၣ်ဒုန့ၣ် တရံးဘၣ် တဲဝဲလၢကအ့ၣ်ဆ့ဆိဝဲ ပကတဲမးနီၤ ဘီထိၣ်ပှၤန့ၣ် သကိးဆၢကတီၢ်န့ၣ် တဝီသးပှၢ်န့ၣ် ခိၣ်နူာ်ချ့နီၤယ့ၤ တဲဝဲနီၤ ပှၤခဲန့ၣ် ဝဲဒီသဒၢဘၣ် အပှၤဒူဖိတဝီအိၣ်ခဲန့ၣ် တဘျုးဂၤညါနၤ, ပှၤကၠိဝဲကွံာ်ဆဲးဝဲဘီသိၣ်န့ၣ်တဘီလံ, နၤကွံာ်ယၤကွံာ်နၤ ပှၤတဝီသးပှၢ်န့ၣ် နၤဖုလီၤကွံာ်ဝဲတဘီလီၤနၤ, ဖိသ့ၣ်လံၤသ့ၣ်ဧၢ တိတိတိနၤဧၢ, ဘၣ်နကျိဒုးပှၤစံၣ်ဒံးအါယၤလီၤဘၣ်နၤ, ပှၤဘီသိၣ်န့ၣ်ဒုး စံၣ်ဒံးအါယၤလီၤဘၣ် ပှၤဘၣ်ယၤဒီးကျိဘၣ်ယၤဒီးဘီလီၤန့ၣ် တဲဝဲကက့ၤထီၣ်စံၣ်လၢတဝီပူၤန့ၣ် တချုးလၢၤဘၣ်နီၤ. ဘီထိၣ်ပှၤဒီးခွါန့ၣ် တံၤလီၤဝဲကျိဖိဝၣ်ဖိမတၤဝံၤလၢာ်လီၤန့ၣ် နခွါဧၢ မၤစုမ့ၢ်ချ့နီၤ ခွါဧၢ မၤစုမ့ၢ်ချ့န့ၣ် ပူၤလီၤလံနၤဧၢ. ပှၤတုၤလၢပူၤလီၤနၤ ဘီသိၣ်ဒုန့ၣ် ရံးမးပရူနၤ ပှၤစံၣ်ခါမတ့ခွံခွါဝဲဖဲန့ၣ်နၤ ပျဲပျဲပျဲနီၤ တၢ်လၢဘီသိၣ်အံၤတချုးသံမးကဟးအ့ၣ်တမှံအ့ၣ်ကၠီၤကျီဝဲရၤမး ကအ့ၣ်ဘၣ်သုအီၤ ပျဲပျဲ စံၣ်မးယံၤ စံၣ်မးယံၤ တီၢ်ပြၢသး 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 မၤဘူးဘူးတဂ့ၤ မၤဘူးဘူးတဂ့ၤနၤ. ပှၤနၤတီၢ်ပြၢသး ယၤတီၢ်ပြၢသး မိၤဆိ ဘီထိၣ်ပှၤဒီးသကိးန့ၣ် တံၤလီၤကျိဝံၤဒီးလံ ခးတအံၤဝဲလီၢ်ခံကတၢၢ်ခံထံၣ်ပူၤဒီးဝဲထံၣ်န့ၣ် အိၣ်မးဘှ့ၣ်ယုၢ်နီၤ. ပှၤတုၤလၢဘီသိၣ်န့ၣ် သံအကလုၢ်န့ၣ်သီၣ်လီၤလီၤန့ၣ် တဲဝဲထွံၣ်န့ၣ်နၤ တဲဝဲတကအံၣ်လၢၤဘၣ် မီၤတၢ်ဒီးသူၣ်အ့န့သးအ့န့န့ၣ် တဲဝဲဘၣ်မနုၤဃိလဲၣ် တၢ်အၢတၢ်သီတၢ်လၢအနၢၤထွံၣ်သ့ၣ်တဖၣ်န့ၣ် ဘၣ်တဲန့ၣ်မးနီၤ အစိကမီၤလီၤမၢ်လီၤန့ၣ်နၤ ပှၤထွံၣ်န့ၣ်မီၤတၢ်အိၣ်ယူၤလီၤကလၢာ်ဖဲတဝီပူၤန့ၣ်လီၤတဲဝဲ အိၣ်ယူၤမီၤတၢ်လီၤဝဲလီၤကလၢာ်ဖဲတဝီပူၤအဆၢကတီၢ်န့ၣ်နီၤ မိၤဆိဖးဒိၣ်ဘီထိၣ်ပှၤလဲၤဃီၤဝဲကယီကယီကယီနီၤ. သနာ်က့လၢဘီသိၣ်ဒုန့ၣ် အယီၢ်ဒ့လိၤန့ၣ်တဲဝဲ အိၣ်ဝဲဒၣ်ဒီးလုၢ်ပကၠီၣ်တဘိနီၤ အိၣ်မးဂီၤအိၣ်နၤ လုၢ်ပကၠီၣ်တဘိန့ၣ်မးနီၤ. မိၤဆိဖးဒိၣ်ဖး ထိၣ်ပှၢ်န့ၣ်လဲၤတုၤက့ၤလီၤန့ၣ် တဲနီၣ်ကဲ တဘျီညါဒုးဘၣ်ဒီးဒုးတဲာ်လၢာ်လံ တဝီသးပှၢ်ဧၢ ဒ်သိးတဲအသိးလီၤနီၤ ပှၤနၤဂ့ၤနသ့ၣ်ညါဒၣ်ယံာ်မုၢ်တဝီသးပှၢ် သးဒုးသးတၢ်လဲၤခီဖျိအိၣ်က့ၤနီၤ သနာ်က့န့ၣ် တဒုမ့ၢ်နုၤခံဒု သနာ်က့သးဆိကမိၣ်သးကဝံၤနီၤယံာ်နီၤ သနာ်က့ဒုး လၢနထံၣ်ဝဲဖုသးပှၢ်တၢတၢန့ၣ်လံ ယတဲနၤနီၤ ပှၤဂ့ၤလၢပတၢ်ပလီပဒီအိၣ်လီၤအံၤ တၢ်တနံၤတၢ်တနၤညါ ပတၢ်ပလီပဒီမ့ၢ်အိၣ်ဧါဒုးတဝီသးပှၢ်ဧၢ ဘၣ်ဒီးဒုးကဟဲအီၣ်ဝဲညီဒုးတဘျုးဂၤနၤ ဖဲတဝီဝံၤ ခဲန့ၣ်လၢပှၤတပာ်သူၣ်ပာ်သးဝဲန့ၣ်နီၤ မိၤဆိဖးဒိၣ်ဘီထိၣ်ပှၢ်န့ၣ် ဖ့ၣ်တဲာ်ဝဲဒၣ်ဘီသိၣ်ဒုးန့ၣ် အလုၢ်အိၣ်ဖဲယီၢ်ဒ့လိၤန့ၣ်ဝဲ ထုးတဲာ်ဝဲထးနီၤ ထုးတဲာ်ဝဲလုၢ်ဘိန့ၣ်ဝံၤလီၤန့ၣ် ဆူလီၤထၢၣ်ပူၤဃဲနၤ ခဲန့ၣ်အသကိးန့ၣ် တဲဝဲခွါနမၤမနုၤလီၤ ဒီးတၢ်ခဲဘၣ်နီတမံၤဝဲ သးကွၢ်ကွၢ်အဆူၣ်တၢ်လီၤနီၤ ဒီးတဲပျးဝဲဝဲတဲဝဲ တၢ်န့ၣ်ဂ့ၤကသံၣ်မညိယၤတဲတဘၣ်အီၤနီၤ ခဲန့ၣ်လီၤန့ၣ်နီၤ မိၤဆိဖးဒိၣ်ပၢ်ပီၤ sorry နီၤ မိၤဆိဖးဒိၣ်ဝဲ အဘီထိၣ်ပှၢ်န့ၣ် တဲထီၣ်က့ၤဝဲပှၤဒူဖိတဝီန့ၣ် ကဲ ကူလီၤကါလီၤဒီး ဒိၣ်ဖုသ့ၣ်ဧၢ တၢ်ဝဲအံၤဒုး ကဘၣ်ဟံးဒီးတဂၤက့တဂၤတခီလီၤနီၤ ပှၤနၤကူလီၤယၤကါလီၤ နၤကူလီၤယၤကါလီၤနၤ ပှၤတဝီဒီးဒိၣ်ဒီးယ့ၣ်နီၤ ပှၤဒူဖိတဝီအဂၤအါဒီးနၤကၠီၤယၤ တဂၤက့တဂၤခီဘီသိၣ်န့ၣ် ပလီၤနၤတဲဝဲတယၢၤထီၣ်ဘၣ်နီၤ ပှၤမုၢ်လံၤမုၢ်ပှၢ်လၢပျံၤတၢ်သ့ၣ်တဖၣ်န့ၣ် တဲဝဲနီၤ ကနီၤနီၤကစုစုန့ၣ် စုလီၤဟံၣ်ခီၣ်ထံး ဘၣ်တဘူၣ်လၢၤဘၣ်နီၤ တၢ်ကွၢ်စူၤလီၤက့ၤဝဲလၢတၢ်ပျီပူၤတဘိတယံၤန့ၣ် ဖဲဘီသိၣ်သံအလီၢ်န့ၣ်နၤ ပှၤဘံဘူခွဲးခွါသးကဲဘူၣ်ဘၣ်ပှဲၤဘၣ်န့ၣ်တဲဝဲ ခဲန့ၣ်ဘျီန့ၣ်နၤ တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ တဂၤလၢကစၢ်လီၢ်ကစၢ်ကျဲတီၢ်ပြါသးတဲဝဲ တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ် ပှၤအိၣ်ခိးတဝီသးပှၢ်န့ၣ်မ့ၢ်နီၤ အိၣ်ခိးဝဲ မိၤဆိဘီထိၣ်ပှၢ်န့ၣ်နၤ တုၤလၢတၢ်ဟဲတုၤဖဲအဟံၣ်လီၤန့ၣ် ရဲၣ်ကျဲၤဝဲဒ်လဲၣ်န့ၣ်နီၤ ကဘၣ်အိၣ်ခိးဒူတဝီနီၤ နီၣ်တတဲာ်တီၤဖိဒီးမ့ၢ်ဝံၤမးန့ၣ် ကနၣ်ကွၢ်တၢ်လီၤတူၢ်လီၤဆီမ့ၢ်တအိၣ်နီတမံၤအလီၢ်ဒီး ပှၤဒူဖိတဝီဒုးဘၣ်သ့ၣ်သ့ၣ်န့ၣ် လဲၤဖံးလဲၤမၤလၢ တဂၤကစၢ်ဃုာ်တဂၤကစၢ်သံၣ်န့ၣ်သ့ဝဲလီၤ. ခဲန့ၣ်တဝီသးပှၢ်န့ၣ် ရဲၣ်ကျဲၤဝဲယဲလီၤန့ၣ်နီၤ တၢ်လၢဘီထိၣ်ပှၢ်ဒီးခွါခံဂၤန့ၣ် အိၣ်ဘူးအိၣ်သးတချုးလီၤယုၢ်ဘၣ် တဲဝဲဒီးပှၤဒူဖိတဝီသ့ၣ်န့ၣ်ဘၣ် တနံၤဘၣ်တနံၤ တနၤဘၣ်တနၤ တနၤဘၣ်တနၤ တနံၤဘၣ်တနံၤနီၤ အိၣ်ခိးဝဲန့ၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်နီၤ ဒ်သိးန့ဆၢၣ်တၢ်ဘၣ်တံၤအသိးဒီး အိၣ်ဝဲသံၣ်ဘူးပှၢ်ဘူးတၢ်ဖိတၢ်လံၤဆီမံၤထိၣ်ဂ့ၤတၢ်တကွံတကွီၢ်လီၤတဲဝဲ ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤအလီၢ်န့ၣ်နီၤ မိၤဆိဖးဒိၣ်ဘီထိၣ်ပှၢ်တဲထီၣ်ဝဲဒ်လဲၣ်န့ၣ် ခွါဧၢ တဘျီညါန့ၣ် အိၣ်ဘူးအိၣ်သးသ့လံ တၢ်ဝဲဒုးဘၣ်ဒီးကတၢၢ်ကတၢၢ်ဒံးဧါသုနီၤ ခဲဒံးဘျီန့ၣ်နၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ မိၤဆိဖးဒိၣ်ဘီထိၣ်ပှၢ်ဒီးသကိးဒီးပှၤဒူဖိတဝီဟဲက့ၤက့ၤလၢတဝီသးပှၢ်အအိၣ်န့ၣ် တဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ်ဧၢ အဝဲဒုးဘၣ်သ့ၣ်သ့ၣ်ဝံၤလံ တဲလၢာ်လံနီၤ တၢ်တအိၣ်လၢၤနီတမံၤလၢၤဘၣ် တၢ်ဝဲကဘၣ်မ့ၢ်ပှၤဂဲၤဝဲကသံၣ်သီတကလုာ်ဒီးယလီၤမ့ၢ်နီၤ ခဲန့ၣ်ဝဲသ့ၣ်န့ၣ်နီၤ ရဲၣ်ကျဲၤဝဲဒၣ်မူးနီၢ်နီၢ်လီၤန့ၣ်နီၤ ကနၣ်ဝဲနီၤ တုၤလၢမုၢ်ဆ့ၣ်ဝါလီၤန့ၣ် ပှၤဒူဖိတဝီဝဲန့ၣ်နီၤ သ့ၣ်ညါဝဲလၢဘီသိၣ်သံမူးမူးနီၢ်နီၢ်လံမ့ၢ်နီၤ လဲၤလၢတဂၤကစၢ်ဃုာ်တဂၤကစၢ်သံၣ်သ့လီၤန့ၣ်နီၤ တဂၤလၢကစၢ်ဃုာ်တဂၤကစၢ်သံၣ်န့ၣ်လဲၤတဲဝဲ လဲၤန့ၣ်နၤ တသီဘၣ်တသီ တသီဘၣ်တသီလီၤန့ၣ်နၤ ပှၤကနၣ်တၢ်လီၤတူၢ်လီၤဆီတအိၣ်နီတမံၤအလီၢ်ဒီး မ့ၢ်ဘၣ်တဲန့ၣ်နီၤ ဘီထိၣ်ပှၢ်န့ၣ် အိၣ်ဝဲဒီးအခွါဝဲန့ၣ်နၤ သးတၢ်လဲၤဒုးတကတၢၢ်ဒံးဘၣ် ခွါဧၢ တဲဝဲဘၣ်မနုၤအဃိလဲၣ် သးဝဲအံၤဒီးသးတၢ်လဲၤတၢ်က့ၤဒုးကွၢ်ဖဲခိၣ်ကတိၢ်နါကနၢလီၤနီၤ ခဲန့ၣ်လီၤန့ၣ်နီၤ အဝဲအခွါန့ၣ် အဝဲဒၣ်ကးအီၤမ့ၢ်နီၤ တမ့ၢ်ဘၣ်ခွါဧၢနီၤ သနာ်က့ဒီးတၢ်အံၤဒီး မ့ၢ်တၢ်ကဲထီၣ်သးယါလဲၣ်နီၤ နဟဲအအိၣ်ဒီးနအိၣ်ဘှံးဒၣ်တတဲာ်တတီၤဖိဒ်လီၤနီၤ တၢ်ခုၣ်ကဘၣ်လီၤစဲးနမှဲလီၤဒီးနကဖျီဒီးဆူညါလီၤ ယတၢ်ဂ့ၢ်တၢ်ကျိၤအံၤဒ်လီၤခွါဧၢနီၤ မိၤဆိဖးဒိၣ်ဘီထိၣ်ပှၢ်န့ၣ် တဲပျးဝဲဘၣ်ဃးလၢအမါသံတၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ တဲပျးဝဲအခွါန့ၣ် တတီၤဘၣ်တတီၤ တတီၤဘၣ်တတီၤနီၤ တဆီဘၣ်တဆီနီၤ တဲပျးဝဲတုၤလၢကတၢၢ်ကတၢၢ်လီၤန့ၣ် ပှၤခဲန့ၣ်နၤ ခွါန့ၣ်တဲထီၣ်ဝဲခွါဧၢ မ့ၢ်သ့မ့ၢ်ဘၣ်ဒီးနအိၣ်လိၤအိၣ်ဃီၤကွၢ်ဖဲထံၣ်ဘၣ်လဲၣ်နီၤ အိၣ်ဒီးသးဖဲအံၤ မ့တမ့ၢ်နအိၣ်ဒီးသးမ့တမုာ်ဒီး ပကတ့အီၤန့ၣ်နၤ ဟံၣ်လီၤဆီဖျၢၣ်အိၣ်ပာ်နီၤ ကစၢ်ဒူကစၢ်တဝီ ပတဝီသူၣ်က့သးပှၢ်ပှၤဒူဖိတဝီဖိသ့ၣ်ဖးဒံးနီၤ သူၣ်က့သးဝါအါတက့ၢ်လၢပှၤသူၣ်က့သးဝါလီၤ. သနာ်က့ဒီးနအိၣ်လိၤအိၣ်ဃီၤကွၢ်ဖဲဝံၤလီၤအံၤ သနာ်က့ဖဲတဝီအံၤခွါဧၢ တဲဝဲ သနာ်က့တၢ်ဖိတၢ်လံၤဒုးပီဂ့ၤမး ဘၣ်ဃးလၢတၢ်ဖိတၢ်လံၤဒုးကစၢၢ်ခိၣ်ကလိကျါဒုးပှၤခးဝါဘၣ်ဘှါလီၤခွါတဲဝဲ သနာ်က့ဖဲတၢ်တတဲာ်တတီၤတၢ်ကဲထီၣ်အသးမဟါတဟါဂီၤန့ၣ်လီၤ ဟးဃုခးအီၣ်က့ၤတၢ်တချုးလၢၤဘၣ်. ဘၣ်မနုၤဃိလဲၣ် ဟးဃုခးအီၣ်တချုးဘၣ်န့ၣ်နီၤ ပှၤဒူဖိတဝီဒီးဘၣ်ကိၢ်ဘၣ်ဂီၤဒီးဘီသိၣ်အီၣ်ဝဲညီဒ်ဒီး ပျံၤတၢ်ဖုးတၢ်ဒီတဝီန့ၣ် အိၣ်ဘှံးအိၣ်သါဒီး ဟးဃုအီၣ်ဃးအီၣ်က့ၤတၢ်တချုးလၢၤတဲဝဲ. သနာ်က့ဒီးတၢ်ဆိကမိၣ်ဒုးနအိၣ်ခဲဒုး ကနၣ်ဒီး ခဲမုၢ်ဆ့ၣ်ဧါ ခဲတဆ့ၣ်ဧါဒုး ပကတဲာ်ကတီၤသးဒုး ပကလဲၤခိးဝဲမီတမီဝဲခွါတဲဝဲ နဆိကမိၣ်ဆိကမးယဲလဲၣ်နီၤ. ခဲန့ၣ်ဘျီန့ၣ် မိၤဆိဖးဒိၣ်ဘီထိၣ်ပှၢ်န့ၣ် တဲဝဲဒ်လဲၣ်န့ၣ်နီၤ ဘၣ်နီတမံၤဘၣ်ခွါ ဘၣ်မနုၤဃိလဲၣ် သးဒုးသးကဖျီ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 လီၤတဲဝဲ သနာ်က့န့ၣ် ကွၢ်ဖဲခိၣ်ကတိၢ်နါကနၢလီၤနီၤ. ပှၤဒီးအခွါဂၤန့ၣ် ဃ့ကညးအီၤနာ်က့သ့ၣ်တန့ၢ်လၢၤဘၣ်နီၤ. မိၤဆိဖးဒိၣ်ဘီထိၣ်ပှၢ်န့ၣ် ကွၢ် ဖဲခိၣ်ကတိၤနၤကနၢလီၤတဲဝဲ ခဲန့ၣ်အိၣ်ဝဲဒၣ်ဖဲန့ၣ်တဘျုးသီန့ၣ်လီၤ တဲဝဲ မ့ၢ်ခံသီဧါသၢသီဧါ တဲဝဲသနာ်က့န့ၣ် တချုးလၢအဝဲလဲၤဒံးဘၣ်န့ၣ် အလဲၤတၢ်ဒံးဘၣ်န့ၣ်နီၤ ဟ့ၣ်လီၤဝဲဒၣ်အခွါန့ၣ် ကျိချံန့ၣ်တဘျုးဖျၢၣ်ညါတဲဝဲ ကဲခွါဧၢ ကျိချံသ့ၣ်တဖၣ်လၢယဟ့ၣ်လီၤနၤအံၤနီၤ နမ့ၢ်ဘၣ်သဂၢၢ်တၢ်လၢအဒိၣ်ဒိၣ်နီၤ တၢ်လၢပကတဲမးနီၤ ခးလၢကျိချံမုၢ်ဆ့ၣ်မုၢ်ဂီၤမ့ၢ်တဘၣ်နီတမံၤဘၣ်န့ၣ်နီၤ တၢ်လၢ ကျဲကတၢၢ်နီၤ ပကတဲမးဒ်သိးအဝဲနမၤတၢ်မ့ၢ်တဘၣ်နီတကၠိၢ်လၢၤဘၣ်န့ၣ် ထုးထီၣ်သူအီၤ ကျိချံခံဖျၢၣ်သၢဖျၢၣ်အံၤတဲဝဲ သနာ်က့န့ၣ် တၢ်ဝဲဒုး တၢ်တဂ့ၤတဝါဘၣ် တုၤဒၣ်လဲာ်ပှၢ်ကစၢ်မၢ်ပျံၤဝဲဒၣ်နီၤ ကျိချံခံဖျၢၣ်သၢဖျၢၣ်အံၤ သနာ်က့န့ၣ် သးအဲၣ်နၤမး သးဟ့ၣ်နၤလီၤနီၤ သနာ်က့သးအတၢ်ဒုးအိၣ်တအါဘၣ် ဘၣ်မနုၤအဃိလဲၣ် သးဒီးအဝဲလၢပူၤကွံာ်ဒီးသးဖုပာ်တ့ၢ်န့ၢ်သး ခဲအံၤန့ၣ်သးဟ့ၣ်လီၤနၤမးနီၤ သနာ်က့ တဝံတဝးတနီၤဖိ အဃိန့ၣ် သးဒုးဘၣ်သ့ၣ်ခဲမုၢ်ဆ့ၣ်ဒုးသးကဖျိးလီၤနီၤ မိၤဆိဖးဒိၣ်ဘီထိၣ်ပှၤန့ၣ် တဲဝဲဒၣ်နီၤ သနာ်က့န့ၣ်နၤ တၢ်တနၤန့ၣ် ပှၤဒူဖိတဝီဖိန့ၣ် လီၤဂာ်မံဝဲမုၢ်ကိးဂၤဒဲးပြးန့ၣ်တဲဝဲ ပှၤတုၤလၢနီၣ်ထီၣ်သးလီၤန့ၣ်နီၤ တထံၣ်လၢမိၤဆိဖးဒိၣ်ဘီထိၣ်ပှၤလၢၤဘၣ် တဲဝဲနီၤ တၢ်လၢခွါတဂၤန့ၣ်နၤ ဒီးယခွါတဂၤဒီးထၢၣ်မိၤကျိဝၣ်လီၤမၢ်ပျီနၤတဲဝဲ ဃုကွၢ်က့ၤဝဲန့ၣ် တထံၣ်တၢ်နီတမံၤလၢၤဘၣ်နီၤ သနာ်က့န့ၣ် ပှၤတဂၤဒီးမ့ၢ်လဲၤဝဲလဲၣ် တတဲကျၢၤယၤတၢ်နီတမံၤယဲၢ်မးနၤ ထံၣ်ယၤတဘၣ်လဲၣ်နၤ ခဲန့ၣ်ဘျီန့ၣ် စးထီၣ်ဖဲန့ၣ်နီၤ မိၤဆိဖးဒိၣ်ဘီထိၣ်ပှၤအခွါန့ၣ်နီၤ ဃုက့ၤဝဲမိၤဆိဖးဒိၣ်ဘီထိၣ်ပှၤလဲၤဃုခးဝဲဒၣ်လၢမုၢ်ထီၣ်မ့ၢ်ဂ့ၤနီၤ လဲၤဝဲတသီကျဲခံသီကျဲမ့ၢ်ဂ့ၤနီၤ တၢ်လၢမိၤဆိဖးဒိၣ်ဘီထိၣ်ပှၤန့ၣ် လဲၤဖဲလဲၣ်က့ၤဖဲလဲၣ်နီၤ ပှၤတထံၣ်လၢၤဘၣ်ဒီး မ့ၢ်သံအမူဧါနီၤ မ့ၢ်အိၣ်ဒံးဧါန့ၣ် အခွါန့ၣ်နီၤ လူၤပှၤဒူဖိတဝီဖိလၢခံနီၤ ဟဲလီၤမ့ၢ်ဘၣ်ဝဲတဝီဘၣ် လူၤကၢ်ပရၢနာ်က့သ့ၣ်န့ၣ် ပှၤတထံၣ်လၢၤဘၣ် တဲဝဲနီၤ OK နီၤ ဒီပုၢ်ဒီဝဲၢ် တၢ်တဲဖျၢၣ်ဒုးပှၤဆၢန့ၣ် အိၣ်တုၤဖဲလီၤနီၤ တဲဒၣ်မ့ၢ်လီၤတူၢ်လီၤတဲာ် မ့ၢ်ကမုာ်ကမၣ်လဲၤသး မ့ၢ် brainstorm ဒီး ဃ့ဝဲသးကၠိဝဲဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုကဘှီဘၣ်နီၤ အိၣ်ဒၣ်ပှဲၤလီၤ မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ တၢ်ဘျုး